မ့ၢ်တုၤဝဲဒၣ်လၢမုၢ်လွံၢ်နံၤ, ပဝဲသ့ၣ်တဖၣ် ပအိၣ်ဒီးတၢ်မၤလိကစၢ်ယွၤကလုၢ်ကထါ, ဒီးပသးခု လၢတမ့ၢ်ထဲသရိာ်စိမိၤပူၤဘၣ်, ပအိၣ်စ့ၢ်ကီးဒီးပဒူၣ်ဖိထၢဖိ, ဒီးပဝဲသ့ၣ်တဖၣ်လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream သ့ၣ်တဖၣ်မ့ၢ်ဂ့ၤ, လၢပကမၤလိဘၣ်သကိးဝဲဒၣ်ကစၢ်ယွၤကလုၢ်ကထါအဃိန့ၣ်ဒီး, တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ယွၤကလုၢ်ကထါ တမ့ၢ်ထဲပမၤလိဘၣ်, ပမ့ၢ်မၤလိန့ၣ် ပမၤလိဝံၤဒီးဝံၤလီၤ. ဘၣ်ဆၣ်ကမ့ၢ်ဝဲဒၣ် လၢပဝဲသ့ၣ်တဖၣ် ပတၢ်ဟံးန့ၢ်ကစၢ်ယွၤကလုၢ်ကထါအဃိန့ၣ်, ပကမၤလိကစၢ်ကလုၢ်ကထါအဃိန့ၣ် ပမ့ၢ်တဖးဒံး ယဆိကမိၣ် အက့ၢ်အဂီၤတလၢပှဲၤဝဲဒၣ်လၢလၢပှဲၤပှဲၤဘၣ်. အဃိန့ၣ် ပကဟံးထီၣ်လံာ်စီဆှံ ဒီးပကဖးသကိးအီၤ လီၤဆီဒၣ်တၢ် လၢမးသဲအဆၢဒိၣ် 1 အဆၢဖိ 18 တုၤလၢ 23 အန့ၣ်မးပဝဲသ့ၣ်တဖၣ် ပကသ့ၣ်ညါက့ၤဝဲဒၣ် တၢ်လၢတဟါညါအံၤပအဲၣ်ဒိးမၤလိသ့ၣ်တဖၣ် အတကွီၤခဲလၢာ်ခဲဆ့, ဒီးပကဖးစ့ၢ်ကီးကစၢ်ယွၤကလုၢ်ကထါ လၢဟါဒီးဆၢကတီၢ်နၤအံၤန့ၣ်လီၤ. ကဲ ပကဖးသကိး မးသဲ 1:18 တုၤလၢ 23 န့ၣ်တဲဒၣ်ဒ်လဲၣ်. ယ့ၣ်ၡူးအိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသး မ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤ အိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢအကပာ်မၤအီၤကစုလံလီၤ. ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖၢမုၢ်ဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢအီၤ လၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါ စီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်အကအုၣ်က့ၤခီၣ်က့ၤ ပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဒီးတၢ်အံၤခဲလၢာ်မၤအသး ဒ်သိးကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢယံၤမၤနူၤအ့လးလီၤ. အဝဲအခီပညီမ့ၢ် ယွၤအိၣ်ဒီးပှၤလီၤ. တၢ်လၢလံာ်စီဆှံအသီ, ဒီးတဟါညါအံၤပကမၤလိအီၤန့ၣ်, တၢ်လၢလံာ်စီဆှံအသီန့ၣ် ပသ့ၣ်ညါဒၣ်အိၣ်ဝဲဒၣ် လံာ်တၢ်သးခုကစီၣ်လွံၢ်ဘ့ၣ်, ဒီးလံာ်တၢ်သးခုကစီၣ်လွံၢ်ဘ့ၣ်န့ၣ် တၢ်ကွဲးအီၤအဆိကတၢၢ်န့ၣ် မ့ၢ်ဒၣ်လံာ်မၢ်ကူး, အအံၤပသ့ၣ်ညါကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် သးသံကွၢ်စၢ်ကွၢ်သုတခါ, အိၣ်လီၤထဲသုကနၣ် ပကမၤစၢ်ကအမ့ၢ်ဒီးအဖံး အမ့ၢ်ဒီးအဖံး. တၢ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် ဘၣ်တၢ်ကွဲးအီၤလၢလံာ်တၢ်သးခုကစီၣ် လၢလံာ်မနုၤဒီးလံာ်မနုၤအပူၤလဲၣ်. မ့မ့ၢ်အိၣ်လၢလံာ်တၢ်သးခုကစီၣ်လွံၢ်ဘ့ၣ်လၢအပူၤလၢ် ဝဲဒၣ်လၢလၢလံာ်မၢ်ကူးအပူၤ, ဒီးလၢလံာ်ယိၤဟၣ်အပူၤ, ကစၢ်ခရံာ်အိၣ်ဖျဲၣ်အဂ့ၢ်ပာ် တဆိကမိၣ်ဘူးဧါ, ဆိကမိၣ်ဒီးကဆိကမိၣ်ခဲလၢာ်, လံာ်တၢ်သးခုကစီၣ်လွံၢ်ဘ့ၣ် လၢပဝဲသ့ၣ်တဖၣ် ဘၣ်တၢ်ကွဲးဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်န့ၣ် အိၣ်ဒၣ်ထဲလၢလံာ်တၢ်သးခုကစီၣ်ခံဘ့ၣ်လီၤ. လံာ်မနုၤဒီးလံာ်မနုၤလဲၣ်. လံာ်မးသဲဒီး လံာ်လူၤကၣ်လီၤ. လံာ်မၢ်ကူးဒီး လံာ်ယိၤဟၣ်အပူၤ တဘၣ်လဲၤဃုတဂ့ၤ. ဘၣ်သ့ၣ်သ့ၣ် သုလံာ်စီဆှံပူၤဒုးမ့ၢ်အိၣ်ကအိၣ် ယဲအံၤလံာ်စီဆှံပူၤတပာ်နီၤ. အဃိန့ၣ် ခဲအံၤသုကယီၢ်မံယီၢ်မါခရံာ်အိၣ်ဖျဲၣ် သုကလဲၤဃုဘၣ်လၢလံာ်မၢ်ကူးအပူၤ ဒီးလံာ်ယိၤဟၣ်အပူၤ ခဲဒီးသုဃုကစၢ်ခရံာ်အိၣ်ဖျဲၣ်တဘၣ်ဘၣ်. အိၣ်ဝဲဒၣ်လီၤလၢ လံာ်မးသဲဒီးလံာ်လူၤကၣ်အပူၤလီၤ. ဒီးမၢ်ကူးန့ၣ် မးသဲန့ၣ် အဝဲဒၣ်ကွၢ်ဝဲဒၣ်မၢ်ကူးဒီးကွဲးဝဲဒၣ်မးသဲ, ဒီးမ့မ့ၢ်လူၤကၣ်န့ၣ် အဝဲဒၣ်ကွၢ်ဝဲဒၣ်မၢ်ကူးဒီးမးသဲဒီးကွဲးဝဲဒၣ်, ဘၣ်ဆၣ်လူၤကၣ်ဒ်ပှၤကွဲးဝဲဒၣ်လံာ်ဒ်မ့ၢ်ပှၤကွဲးလံာ်ကသံၣ်သရၣ်အဃိန့ၣ် နဖးအီၤမုာ်ဒိၣ်မးလီၤ. အဃိန့ၣ် အအံၤမ့ၢ်စ့ၢ်ကီးတၢ်တခါ လၢပကြၢးပာ်သူၣ်ပာ်သး လၢပတၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. အဃိတဟါညါအံၤန့ၣ် ပထံၣ်ဝဲဒၣ်တၢ်ကတိၤ လၢပဖးဝဲဒၣ်အါဖျၢၣ်အကျါန့ၣ် တၢ်အကလုၢ် လၢဒုးဒဲးတၢ်သံကွၢ်သု, တၢ်လၢမူခိၣ်ကလူးန့ၣ် အဝဲဒၣ်ဟဲလီၣ်ဖျါထီၣ်အသး လၢနီၢ်မၤရံနီၤ, မ့ၢ်ဧါ, လီၣ်ဖျါထီၣ်အသးစ့ၢ်ကီးလၢ မတၤဒ်လဲၣ်, မူခိၣ်ကလူးမး ပှၤကွၢ်သု, လၢစီၤယိၤသးန့ၣ် မူခိၣ်ကလူးဟဲလီၣ်ဖျါထီၣ်သး, သုဆၢကူၣ်မၤစၢ်ကွၢ်, ခရံာ်အိၣ်ဖျဲၣ်ဖးယံာ်ကံလံ မ့ၢ်သုပာ်သး, စီၤယိၤသးမး မူခိၣ်ကလူးဟဲလီၣ်ဖျါထီၣ်သး, တဖျါဘၣ်နီၤ, အိၣ်လၢလၢတၢ်မနုၤလဲၣ်, တၢ်ဖံးမီၢ်အပူၤ, ကဟးခဲပကဟးမၤကမၣ်ဒီးတၢ်, တၢ်ယိာ်တၢ်ယိာ် ပတဆိကမိၣ်ပူၤ ယဲနာ်က့ ယဆ့ၣ်နီၤပာ်အီၣ်စဲဃဲးနီၤ, အဃိသတး တလီၤလီၤ တၢ်ဂ့ၢ်လၢပတပာ်သူၣ်ပာ်သးသ့ၣ်တဖၣ်အိၣ်ဝဲဒၣ်, စီၤယိၤသးန့ၣ် မူခိၣ်ကလူးတတဲအီၤဘူး, မ့ၢ်နီၢ်မၤရံန့ၣ် မူခိၣ်ကလူးဟဲတဲအီၤလၢမဲာ်သကိးမဲာ်, မူခိၣ်ကလူးဟဲတဲဝဲဒၣ်ပှၤကွၢ်သုလၢမဲာ်သကိးမဲာ်လီၤ. မ့မ့ၢ်စီၤယိၤသးဒ်န့ၣ် အဝဲလၢတၢ်ဖံးမီၢ်အပူၤန့ၣ်လီၤ. အဃိန့ၣ် အအံၤစ့ၢ်ကီးမ့ၢ်တၢ်တခါ လၢပတဆိကမိၣ်ဘၣ် ဒီးပဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. ကဲတဟါညါအံၤန့ၣ် ပအဲၣ်ဒိးမၤလိကစၢ်ယွၤအကလုၢ်ကထါ, ဒီးယကထီထီၣ်အခိၣ်တီ ပမ့ၢ်ထီထီၣ်အခိၣ်တီန့ၣ် ကိးညၣ်တစဲး, ပမ့ၢ်လဲၤဝဲဒၣ်ဝဲတလံၤဒံးအီၤန့ၣ် ယဆိကမိၣ်ပတိၢ်နီၣ်အီၤကကီတစဲးလီၤ. ဘၣ်ဆၣ် ဘၣ်ဃးဒီးကစၢ်ခရံာ်အိၣ်ဖျဲၣ်ဒ်န့ၣ် လၢဆံးဆံးတဂၤ ပကဲဘၣ်မူခိၣ်ကလူးနီၤ, ပှၤကွၢ်သုတနီၤ, စီၤဟ့ၣ်ရူးတနီၤ, ပှၤမၤဃုာ်တနီၤဒ်ပကဲပှံၤလံ. ဘၣ်ဆၣ်တနံၤညါအံၤ တၢ်ဂ့ၢ်တနီၤ လၢပတပာ်သူၣ်ပာ်သး လၢပကဆိကမိၣ်အီၤန့ၣ် အိၣ်ဝဲဒၣ်စ့ၢ်ကီး လၢတၢ်မ့ၢ်တၢ်တီအံၤအပူၤန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်ခိၣ်တီလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် အံၤမၤနူၤအ့လးန့ၣ်လီၤ. အံၤမၤနူၤအ့လး ဘၣ်မနုၤအဃိ ပဘၣ်ဒုးသ့ၣ်နီၣ်ထီၣ်ဒီးကစၢ်ယွၤ, ဘၣ်မနုၤအဃိ ဘၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢအံၤမၤနူၤအ့လးန့ၣ် ယအဲၣ်ဒိးက့ၤဟံး history တစဲးန့ၣ်လီၤ. တၢ်လၢပကမၤလိလံာ်စီဆှံန့ၣ် ဘၣ်သ့ၣ်ညါတၢ်အိၣ်သး, အဃိမ့ၢ်တသ့ၣ်ညါတၢ်အိၣ်သးန့ၣ် အဆံးတပျ့ၤဘၣ်. အဃိန့ၣ် ယသ့ၣ်နီၣ်ထီၣ်က့ၤ သရၣ်မုၣ်ဝဲဒၣ်တဂၤ, ဒီးပဝဲပှၤထီၣ်လံာ်ပူၤလံာ်စီဆှံကၠိဒ်သ့ၣ်ညါလီၤ. အဃိယတဲဆိကမိၣ်ပှၤလၢကထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီး, သရၣ်မုၣ်ဘုဒါဒိၣ်, သရၣ်ပူဒါမူဒိၣ်, ယၤဒိၣ်, သရၣ်မုၣ်အဲၣ်ဖီထူဒိၣ်ဒုး, ပဝဲသ့ၣ်တဖၣ်ပကွၢ်မီၢ် တၢ်လၢနလဲၤထီၣ်ကၠိနဘၣ်လီၤတၢ်သိၣ်လိန့ၣ် နဘၣ်ကတဲာ်ကတီၤဃာ်နသးအကါအစး, ပှဲၤဘုးလဲၣ်, တၢ်ပျၢ်ကၠိဂီၢ်န့ၣ် မၤလဲၤစီၤတၢ်မၤလၤကပီၤတၢ်သးဝံၣ်, ဝံၤတတဲန့ၣ် ပှၤကသိၣ်လိတၢ်မနုၤလဲၣ် နလဲၤကတဲာ်ကတီၤသးကနးပှဲၤသီလဲၣ်န့ၣ် တၢ်သးဝံၣ်န့ၣ် မနုၤန့ၣ် မနုၤမနုၤန့ၣ် မနုၤန့ၣ်, နးနးယါယါနဘၣ်ကတဲာ်ကတီၤနသးလီၤ. မ့ၢ်အအံၤမ့ၢ်တၢ်လၢပကြၢးကတဲာ်ကတီၤစ့ၢ်ကီးန့ၣ်လီၤ. ဒီးယသ့ၣ်နီၣ်ထီၣ်က့ၤသရၣ်မုၣ်တဂၤ အဝဲကလဲၤလီၤတၢ်သိၣ်လိန့ၣ် ဒွးဒၣ်ပှဲၤသီတလါန့ၣ် တၢ်သးဝံၣ် 30 အါကျဲဃာ်ကနး, ဒီးအတၢ်န့ၣ်တၢ်ကပျၢ်ကၠိအနံၤအီၤန့ၣ် ဘၣ်ဒီးလၢ အန့ၣ်လံာ်စီဆှံမုၢ်နံၤစီၤ အဝဲဒၣ်ကၠီ ကနးလီၤ. အကတၢၢ်တနွံမ့ၢ်လံာ်စီဆှံမုၢ်နံၤ ဖိသၣ်တဂီၤကသးအဲၣ်ဖး အဲၣ်ဖးကစၢ်ယွၤကလုၢ်ကထါ, ကနး နကၠီၣ်တန့ၢ် ဒီးတၢ်မၤအသးန့ၣ် မၤတဒ်သိးနကတဲာ်ကတီၤနသးန့ၣ်, လၢအဝဲဒၣ် သိၣ်လိဝဲဒၣ်တၢ်သးဝံၣ်လၢလီၢ်ခံကတၢၢ်န့ၣ် အဲၣ်ဖး အဲၣ်ဖးကစၢ်ယွၤကလုၢ်ကထါမး, လၢအဝဲလဲၤလီၤတၢ်မၢလီၢ်တခါန့ၣ် ပှၤသံတဂၤန့ၣ် ပှၤသံဘျီန့ၣ် သရၣ်န့ၣ်လဲၤတဲဒၣ် ဟ့ၣ်သရၣ်မုၣ် ပှၤလဲၤပာ်လီၤတၢ်တအိၣ်ဘၣ် ကိးစၢ်နကၠိဖိသ့ၣ်တဖၣ်ဒီး ဖဲပှၤပာ်လီၤခါမၢအဝဲ သုကၠိဖိသးဝံၣ်တၢ်တယုၢ် ဖဲန့ၣ်န့ၣ် ကၠိဖိန့ၣ် မ်ကဘၣ်သိၣ်လိဃာ်ပူၤပူၤနွံနွံ အဲၣ်ဖးကစၢ်ယွၤကလုၢ်ကထါန့ၣ်, ဖဲန့ၣ်ပှၤသံတဂၤန့ၣ် ဖဲပှၤပာ်လီၤအခါန့ၣ် ပှၤပာ်လီၤလၢအဲၣ်ဖးကစၢ်ယွၤကလုၢ်ကထါ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢပဘၣ်ကတဲာ်ကတီၤသးထီဘိဆိကမိၣ်ကွၢ် ပကမၤလိကစၢ်ယွၤကလုၢ်ကထါန့ၣ် နမ့ၢ်တသ့ၣ်ညါ background န့ၣ်, နမ့ၢ်တသ့ၣ်ညါတၢ်အိၣ်သးန့ၣ် နသးလဲၤတဲဒ်လဲၣ်. တနံၤညါအံၤ နကလဲၤဒီးသိလ့ၣ်န့ၣ် အစှၤကတၢၢ် နဘၣ်လဲၤဆိနၣ်ရံၣ်ဝဲ, နကလဲၤ check-in ကဘီယူၤန့ၣ် အစှၤကတၢၢ် နဘၣ်လဲၤ 2 နၣ်ရံၣ်, လ့ၣ်မ့ၣ်အူစ့ၢ်ကီး နဘၣ်လဲၤဆိ မံးနံး 30. ဘၣ်ဆၣ်တနံၤအံၤ ကစၢ်ယွၤအကလုၢ်ကထါ ပတၢ်မၤလိအီၤဒ်ဒုဒၣ် ဘၣ်ဖံးကီး ပဘၣ်သ့ၣ်ညါဝဲဒၣ်စ့ၢ်ကီး တၢ်အိၣ်သး, ဒီးပမ့ၢ်သ့ၣ်ညါဝဲဒၣ်မး မ့ၢ်တၢ်တခါလၢပဝဲသ့ၣ်တဖၣ် ပကမၤလိဘၣ်အီၤလၢ တၢ်နၢ်ပၢၢ်အါထီၣ်ကစၢ်ကလုၢ်ကထါန့ၣ်လီၤ. တၢ်ဆၢကတီၢ်ဖဲန့ၣ် မ့ၢ်ဒၣ်ရိမ့ၤပၢတၢ် တၢ်လၢရိမ့ၤန့ၣ် အဝဲသ့ၣ်မ့ၢ်ပှၤလၢအလုၢ်ထီၣ်တၢ်လၢကစၢ်အဂၤသ့ၣ်တဖၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် ဆၢကတီၢ်ဖဲန့ၣ် အဝဲသ့ၣ်ဘါဝဲဒၣ် Judaism, တမ့ၢ်ခရံာ်ဘၣ်, မုၢ်လၢ်ဝဲဒၣ်မ့ၡံအၤအဆၢကတီၢ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢတၢ်အိၣ်သးဖဲန့ၣ် ပှၤအတၢ်အိၣ်မူသ့ၣ်တဖၣ်တဒ်သိးဘၣ်. ဒ်သိးကစၢ်ခရံာ်အိၣ်ဖျဲၣ်အခါန့ၣ် ပှၤဟဲဘူၣ်ထီၣ်ဘါထီၣ်န့ၣ် တနီၤန့ၣ်မ့ၢ်ပှၤထူးပှၤတီၤလီၤတလီၢ်သ့ၣ်တဖၣ် လၢဟဲဟ့ၣ်အီၤထူန့ၣ်အသိးန့ၣ် လၢပှၢ်ပူၤစ့ၢ်ကီး ပှၤကွၢ်သိလၢဘၣ်ကွၢ်နံၤဝဲဒၣ်န့ၣ်စါ လၢအမ့ၢ်ဝဲဒၣ် ပှၤကွၢ်နံၤပှၤလုၢ်တၢ်အဒိၣ်အသိသ့ၣ်တဖၣ်စ့ၢ်ကီးဟဲဝဲဒၣ်လီၤ. အဃိပသ့ၣ်ညါဝဲဒၣ်လၢ တမ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်တပတီၢ်ဃီဘၣ်. ပှၤဖှီၣ်ဖိလၢဘၣ်မၤတနံၤအဂီၢ်အိၣ်အသိးန့ၣ် ပှၤထူးပှၤတီၤလၢဟဲဒီးအကလၤအူး ဒီးဟ့ၣ်မၤဘူၣ်ကစၢ်ယွၤလၢထူ အိၣ်ဝဲဒၣ်န့ၣ်လီၤ. ဝံၤတတဲ တၢ်လၢပဘၣ်နၢ်ပၢၢ်အဂၤတခါန့ၣ် ခီဖျိလၢရိမ့ၤပၢတၢ်အဃိန့ၣ် အဝဲသ့ၣ်အဲၣ်ဒိးထူၣ်ဖျဲးထီၣ်ဝဲဒၣ် လၢတၢ်ပၢတၢ်ပြးအဃိ အဝဲသ့ၣ်မုၢ်လၢ်ဝဲဒၣ် ပှၤလၢကဟဲအုၣ်က့ၤခီၣ်က့ၤအီၤဆၢကတီၢ်န့ၣ်လီၤ. ဒီးပတဲဝဲဒၣ်တၢ်လၢရိမ့ၤန့ၣ် အဝဲသ့ၣ်လုၢ်ထီၣ်တၢ်လၢကစၢ်ယွၤအကျါန့ၣ် အဝဲသ့ၣ်ဘၣ်လုၢ်ထီၣ်ထီအခိၣ်သၣ်ဃံ. ပှၤယူဒၤဖိန့ၣ် အဝဲသ့ၣ်တအိၣ်ထီညၣ်ဘၣ်. ဆိကမိၣ်ကွၢ် တၢ်မၤအသးဒီးတၢ်အိၣ်သးဖဲန့ၣ်န့ၣ် နးနးယၤယၤ နတအိၣ်ထီညၣ်, ပှၤဟဲဘူၣ်ထီၣ်လၢနအိၣ်, ပှၤပၢနၤအဆင်တပြေဘၣ်. ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် လၢပှၤအါဂၤမုၢ်လၢ်ဒၣ်ပှၤတဂၤ လၢအမ့ၢ်မ့ၡံအၤအံၤ မ့ၢ်ဟဲဒုးကမၤထူၣ်ဖျဲးပှၤန့ၣ်လီၤ. အအံၤလံာ်စီဆှံကွဲးဃာ်စ့ၢ်ကီးဝဲဒၣ် လၢတချုးကစၢ်ခရံာ်အိၣ်ဖျဲၣ်အနံၣ် 400 တၢ်ကမၤအသးသ့ၣ်တဖၣ်လီၤ. အဃိန့ၣ် အနံၣ် 400 မး လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိပှၤတနီၤသံကွၢ်ဝဲဒၣ် ကစၢ်ခရံာ်အိၣ်ဖျဲၣ်တခါ အဒ့အတံၤက နတဲပှၤသ့ဧါ, တသ့ဘၣ်. အဂ့ၢ်ဒ်လဲၣ်, ပှၤဟံးဝဲဒၣ်တနီၤလၢ AD 4 ကဘၣ်မ့ၢ်လၢဘၣ်သ့ၣ်သ့ၣ်ကမဲာ်လၢ်လၢခရံာ်နံၣ် 4 မ့တမ့ၢ် 5 ဘၢၣ်ကပိာ်ကပၤဖဲန့ၣ်, ဒီးတနံၤညါအံၤ အါတက့ၢ်ပမ့ၢ်ကွၢ်စီၤအၤဒၣ်, ပမ့ၢ်ကွၢ်စီၤအၤဒၣ်တုၤစီၤအၤဘြၤဟၣ်, စီၤအၤဘြၤဟၣ်တုၤစီၤဒၤဝံး, ပှၤထိၣ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်န့ၣ် အနံၣ် 2000 2000 န့ၣ်, ဘၣ်သ့ၣ်သ့ၣ် ပှၤတနီၤနီၤမ့ၢ်သ့ၣ်ညါဝဲဒၣ်ကစၢ်ခရံာ်အိၣ်ဖျဲၣ်အနံၣ်အသီအတိအကျန့ၣ်, အဝဲသ့ၣ်ကထိၣ်ကဒီးဝဲဒၣ် ကစၢ်ခရံာ်ကဟဲက့ၤလီၤဝဲဒၣ် အတိအကျဒီးအတၢ်စူၢ်တၢ်နာ်ကမၣ်သ့ၣ်တဖၣ် ကဟဲပိာ်ထွဲထီၣ်ကဒီးအခံလီၤ. အဃိန့ၣ် တနံၤညါအံၤန့ၣ် တၢ်လၢပကဘၣ်သ့ၣ်ညါအီၤတခါန့ၣ် ကစၢ်ခရံာ်အိၣ်ဖျဲၣ်ထီၣ်န့ၣ် တမ့ၢ်ထဲလါ December တဘျီဘၣ်, ဒီးတမ့ၢ်ထဲ 25 သီတသီဘၣ်. မ့မ့ၢ်တခီတၢ်လၢပကဘၣ်သ့ၣ်ညါန့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်အံၤန့ၣ် အဝဲဒၣ်တဲဝဲဒၣ်ဒ်အံၤန့ၣ်လီၤ. တၢ်ကယုၢ်အမံၤလၢအ့မၤနူၤအ့လးလီၤ. တၢ်အိၣ်သးအဆၢကတီၢ်ဖဲန့ၣ် တနံၤညါအံၤ ပှၤကိးဂၤဒဲးလိၣ်ဝဲဒၣ် ပှၤလၢကမၤစၢၤတၢ်တဂၤ ကအိၣ်ဒီးအီၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် အ့မၤနူၤအ့လးအခီပညီန့ၣ် မုၢ်ကၢၢ်ပဝဲသ့ၣ်တဖၣ်ပဖးဝံၤလံ တဲဝဲဒၣ်တၢ်မနုၤလဲၣ်, ယွၤအိၣ်ဒီးပှၤလီၤပာ်နီၤ, တမ့ၢ်ယွၤကအိၣ်ဘၣ်. တနံၤညါအံၤ တၢ်လၢလံာ်စီဆှံကွဲးတၢ်န့ၣ် ပဘၣ်ပာ်သူၣ်ပာ်သး, ဒ်သိးမးသဲ 28 အဆၢဖိ 20 န့ၣ်လဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤတုၤတၢ်အစိၤဒီး, တမ့ၢ်ယကအိၣ်ဒီးသုဘၣ်, ယအိၣ်ဒီးသုအဃိန့ၣ် ဖဲန့ၣ်တၢ်လၢပအဲၣ်ဒိးမၤလီၤတံၢ်က့ၤ ယွၤအိၣ်ဒီးပှၤလီၤ. အ့မၤနူၤအ့လးအခီပညီန့ၣ် ယွၤအိၣ်ဒီးပှၤလီၤ. ဒီးတၢ်လၢပဘၣ်သ့ၣ်ညါလီၤတံၢ်လီၤဆဲးတခါန့ၣ် ပကဖးသကိးလံာ်စီဆှံတဆၢ, 1 တံၤမသ့း အဆၢဒိၣ် 2 အဆၢဖိ 4, 5, လၢပကစၢ်ခရံာ် လၢအမ့ၢ်ဒၣ်ယွၤအံၤ, ဘၣ်မနုၤအဃိယသူယွၤလဲၣ်န့ၣ်, ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 8 န့ၣ် ကစၢ်ခရံာ် ဖဲအပျဲၢ်ဃ့အီၤဒုးထံၣ်ပှၤပၢ်န့ၣ်, အဝဲတဲဒၣ်သုမ့ၢ်ထံၣ်ယၤဒီးသုထံၣ်ပၢ်လီၤ. ယအိၣ်လၢပၢ်အပူၤ ဒီးပၢ်အိၣ်လၢယပူၤလီၤ. အဃိန့ၣ် တနံၤအံၤယသူဒၣ်တၢ်ကတိၤလၢအမ့ၢ်ဒၣ်ယွၤန့ၣ်လီၤ. ဖဲန့ၣ် ပကထံၣ်ဘၣ်ဝဲဒၣ် 1 တံၤမသ့း အဆၢဒိၣ် 2 အဆၢဖိ 4 ဒီး 5 န့ၣ်, ဒ်တၢ်မၤလိလံာ်စီဆှံအသိးန့ၣ်, ပကဖးသကိး လၢကစၢ်သးစီဆှံ ကဒုးနၢ်ပၢၢ်ပှၤယွၤအကလုၢ်ကထါအံၤ ထံထံဆးဆးန့ၣ်တက့ၢ်. တဲဝဲဒၣ်ဒ်လဲၣ်. အဝဲဒၣ်န့ၣ် ဆၢဝဲလၢပ ပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. ဖဲန့ၣ်ပကပာ်ထီၣ်တဘျီ တနံၤညါအံၤ ပကက့ၤကဒီးဆူလံာ်စီဆှံအလီၢ်လံၤအပူၤ, ကစၢ်ယွၤတဲဝဲဒၣ်အဖိ, သ့ၣ်သၣ်တခါအံၤဒုးအီၣ်တဂ့ၤ, သုမ့ၢ်အီၣ်ဒီးဘၣ်မနုၤလဲၣ်, သံ, ဒီးသုကသံလီၤ. ဒီးပကထံၣ်ဘၣ်မ့ၢ်န့ၣ်, အဖိမုၣ်လၢအိၣ်ဘၣ်လၢသ့ၣ်ခီၣ်ထံး, အဃိတနံၤအံၤ ပကပာ်သူၣ်ပာ်သး မ်ပသုတအိၣ်ဘၣ်လၢတၢ်လ့ပစီအဃၢၤတဂ့ၤ. အဝဲဒၣ် နလီၤတဲာ်သ့န့ၣ်လီၤ. ပဖံလီၤဒုးသံလံ, ပဖံလီၤရၣ်လၢသိၣ်လိတၢ်လံာ်စီဆှံ, သိၣ်လိဝဲဒၣ်အဖိအလံၤသ့ၣ်တဖၣ်, တဲဝဲဒၣ်ဒ်အံၤ, သုမ့ၢ်ဒီးတၢ်အဲၣ်တီနာ်က့, အစှၤကတၢၢ်သုဘၣ်အိၣ်ဝဲဒၣ် အဒ့စၢၤအစှၤကတၢၢ်တချံလီၤ. အအံၤမ့ၢ်ဝဲဒၣ်အဖံလီၤ, အသးအိၣ် 90 လံ. ပှၤသံကွၢ်အဖံဧၢ, နစိတ်ချလီၤနသး လၢနကအိၣ်မုၢ်ကနီၤပှၢ်, တဲယတစိတ်ချဒံးဘၣ်, အိၣ် 90 လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ယသ့ၣ်နီၣ်ထီၣ်က့ၤ သရၣ်မုၣ်မူသီဖီအမိၢ်န့ၣ် တဲဝဲဒၣ်ဖိမုၣ်နီၤ, နတဖျီနသးတဆ့ နတဘၣ်ဖီၣ်နတၢ်အဲၣ်တီအစုဘၣ်. နတၢ်အဲၣ်တီနာ်က့ တဖျီသးတဆ့ တဘၣ်ဖီၣ်နစုဘၣ်. ဖဲန့ၣ်တဘျီ pre-wedding လဲၤဒိ pre-wedding ပြဿနာထီၣ်, ပြဿနာထီၣ်န့ၣ် ကဲဝဲဒၣ်သမၢ ထိၣ်ဂ့ၤတဘၣ်လၢၤ, ဒီးတၢ်ဖျီအ wedding ဒ် pre-wedding ဒ်နကဘၣ်မၤကီလီၢ်လီၢ်ကွံဖိန့ၣ်, အဘျီလီၢ်ခံအဘၣ်ပာ်လၢမဲာ်ညါတဂၤ လီၢ်ခံတဂၤ, ပာ်လၢမဲာ်ညါတဂၤ လီၢ်ခံတဂၤ, ဒီးကဘၣ်အိၣ်တစးဖိ, ဆိဒီးဒ်န့ၣ် တနံၤညါအံၤ ဒ်န့ၣ်စ့ၢ်အိၣ်ဒံး, အဃိတဘၣ်ဆိကမိၣ်ထဲ ပဝဲသ့ၣ်တဖၣ် ပှၤအိၣ်လၢထံအကီၢ်သ့ၣ်တဖၣ်န့ၣ် ယလဲၤဘါယွၤပူၤလၢကလၤဝါတၢ်ရိၣ်တဖျၢၣ်, ကိးဒၣ်လၢအန့ၣ် ကစၢၢ်ဖိ အန့ၣ်လဲၤဘၣ်လဲၤထီၣ်ကစၢၢ်စ့ၢ်ကီး, ယလဲၤဘါန့ၣ် ကလၤဝါမုၣ်ဖိတဖၣ် ယကွၢ်လီၤအဲၣ်ဘျီ ယလဲၤနှုတ်ဆက်န့ၣ် အမဲာ်ဆှးပသံန့ၣ် နှုတ်ဆက်ငိလီၤဃာ် အိ ကလၤဝါဒ်စ့ၢ်အိၣ်ဒံးဟဲ, အိၣ်ဒံး, အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ဖံပကထံၣ်ဘၣ်ဒၣ် ပကထံၣ်ဘၣ်ဝဲဒၣ် ဖံန့ၣ် လၢလံာ်စီဆှံပူၤစ့ၢ်ကီးန့ၣ် တၢ်မၤသးလၢ တဲဝဲဒၣ်တၢ်မနုၤလဲၣ်, နီၢ်အုၣ်အုန့ၣ် အဝဲဒၣ်လဲၤအိၣ်ဘၣ်လၢ သ့ၣ်တခိၣ်အခီၣ်ထံးဘျီန့ၣ် သ့ၣ်တခါထုးန့ၢ်အီၤလီၤ. အဃိအအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး, အဝဲနအိၣ်လၢအဃၢၤန့ၣ် နလီၤတဲာ်သ့, မ့ၢ်သ့ဒ် တၢ်လၢကစၢ်ယွၤတဘၣ်အသးဒ်တဘၣ်လဲၤအိၣ်လၢအဃၢၤတဂ့ၤ. အဃိမဲာ်ညါယတဲတၢ်အဒိဖိတခါ, တၢ်အုၣ်တဒုန့ၣ် အသရၣ်တဲအီၤ ယလဲၤလၢဝ့ၢ်တဘၣ်အီၣ်တကွံသးတဂ့ၤနီၤ, နၢ်ဟူဧါ, ဒီးတကွံဒီးတၢ်အုၣ်ဒံးဒၣ် နကွၢ်ဂ့ၤသၢ, ဖဲန့ၣ်အသရၣ်တဲမ့ၢ်တၢ်အုၣ်အလံာ်မၢ်ဖိဝဲ အဘျီအသရၣ်ဟးထီၣ်ဘျီန့ၣ်တဲ အိ ယသရၣ်တဲလီၤယၤတဘၣ်အီၣ်တဂ့ၤလီၤ ယလဲၤလၢအကပၤသ့ဒၣ်ဟီ, လဲၤဝဲလၢတကွံအကပၤ, လဲၤလီၤဝဲ အံၤတကွံသးခါနၢမူပသ့ၣ်, အိ ဘၣ်နၢမူစ့ၢ်ကီး တကွံသးတခါ ကနၢမူပသ့ၣ်လီၤ, အိ ယသရၣ်တဲလီၤယၤတဘၣ်အီၣ်တဂ့ၤလီၤ ယနၢမူသ့မး, ဒီးအဝဲလဲၤဘူၣ်ထီၣ်ဝဲဒၣ်တစဲး လၢခံဘျီတဲ အလၢဘၣ်အီၣ်စ့ၢ်ကီးအဘ့ၣ်, မ့ၢ်အီၣ်ကွၢ်အဘ့ၣ်ဒ်ကနၢမူဒ်လဲၣ်နီၤ, တဲဒၣ်ယသရၣ်တဲအဘၣ်သုအီၣ်လီၤတဂ့ၤလီၤန့ၣ် ယအီၣ်အဘ့ၣ်န့ၣ်ဒၣ်အီၣ်, အီၣ်လီၤနအီၣ်ဘၣ်ဘျီဒၣ်, နပၢၤဂ့ၤနသးကန့ၢ်လၢ လၢခံလီၤ အကစၢ်က့ၤတကွံသးမနုၤမးတအိၣ်လၢၤ အဃိန့ၣ်တနံၤညါအံၤ ပဘၣ်ပာ်သူၣ်ပာ်သး, တၢ်လ့ပစီန့ၣ်ဆူၣ်ဒိၣ်မးန့ၣ်လီၤ. တၢ်မၤကွၢ်သ့ၣ်တဖၣ်အံၤ တနံၤညါအံၤဆူၣ်ဒိၣ်မးန့ၣ်လီၤ. တနံၤညါအံၤ နဂုာ်ကျဲးစၢးဒ်လဲၣ်မး နဟးဆှဲအီၤတန့ၢ်ဘၣ်. အဃိန့ၣ် လၢခံအီၣ်ဘၣ်ဝဲလီၤ. ဒီးတၢ်သံမီၢ်န့ၣ် ဘၣ်ဆၣ်တၢ်သံဝံၤတခါ, တၢ်လၢပှၤကညီဒီးသ့ၣ်ထူၣ်ဝၣ်ထူၣ်, ပှၤကညီဒီးဆၣ်ဖိကီၢ်ဖိန့ၣ် တၢ်လီၤဆီတခါ, တၢ်လၢသ့ၣ်န့ၣ်သံဝံၤလီၤ မတၤမးတမၤတၢ်သ့ၣ်နီၣ်ထီၣ်ဘၣ် ဆၣ်ဖိကီၢ်ဖိသံဝံၤလီၤ တၢ်အုၣ်က့ၤခီၣ်က့ၤတဘၣ်ဃးဘၣ်. ဘၣ်ဆၣ်ပှၤကညီလၢကစၢ်ယွၤတ့လီၤဒ်အက့ၢ်အဂီၤန့ၣ် လံာ်စီဆှံတဲဝဲဒၣ်လီၤတံၢ်လီၤဆဲး ပီၢ်ယခံ, 1 မိၤၡ့ ဆၢဒိၣ် 2 ဆၢဖိ 7, ပီၢ်ယခံ, 1 မိၤၡ့ ဆၢဒိၣ် 2 ဆၢဖိ 7, ဒီးယွၤဟံးန့ၢ်ဟီၣ်ခိၣ်, ဒီးတ့လီၤဝဲဒ်အက့ၢ်အဂီၤ, ဒီးအုနုာ်ဝဲတၢ်သါလီၤ. အဃိတုၤပတဲတၢ်သါတခါအံၤဘျီန့ၣ် ဘၣ်ဃးက့ၤဒီးကစၢ်ယွၤတဂၤလီၤ. တနံၤညါအံၤ တၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်ဒီးကစၢ်ယွၤထဲတဂၤလီၤ. ပဝဲသ့ၣ်တဖၣ်အံၤ ပဘၣ်ဆိၣ်ဂ့ၤ လၢမဲာ်ညါအစိၤန့ၣ် ပှၤစူၢ်က့ၤနာ်က့ၤတၢ်န့ၣ် အကျဲကမၣ်ခီဖျိတဖးဘၣ်လံာ်စီဆှံလီၤ. အဃိန့ၣ် ပထံၣ်ဘၣ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် လၢမဲာ်ညါအစိၤန့ၣ် အဝဲသ့ၣ်နမ့ၢ်မၤကမၣ်တၢ်န့ၣ် နလဲၤဟံးလံာ်တၢ်ပျဲ, နလဲၤပှ့ၤလံာ်တၢ်ပျဲဒီး နကွဲးလီၤဒီးပၢ်ပၢ်မံ recommend န့ၣ် နတၢ်ဒဲးဘးပျၢ်လံ. အဃိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ထံၣ်ဝဲဒၣ်တၢ်တခါအံၤဒ်တဘၣ်ဘၣ်. တၢ်လၢပှၤကညီန့ၣ် ပျၢ်တၢ်ကမၣ်တၢ်ဒဲးဘးတသ့ဘၣ်. အဃိန့ၣ် ပှၤခရံာ်ဖိဟးထီၣ်ဝဲဒၣ်လၢ တၢ်ဘူၣ်တၢ်ဘါ, အဃိသတးပှၤကိးလၢ Protestant တုၤခဲအံၤ ပှၤထီဒါတၢ်လၢ ပှၤခရံာ်ဖိန့ၣ် ပှၤကိးဒၣ်လၢ ပှၤထီဒါတၢ်ဖိလီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ်လၢ တသံဘၣ်လၢနီၢ်ခိန့ၣ်ဟူးဂဲၤလီၤ ပိာ်မၣ်လီၤ နထံၣ်ဧါ နမဲာ်ကကပီၤဒီးကပီၤလီၤမး စဲဃဲးန့ၣ် ဘၣ်ဆၣ်တၢ်သံတမ့ၢ်တၢ်မနုၤလဲၣ်. ကစၢ်ယွၤ မၤဘၣ်ထွဲအသးဒီးအီၤတသ့လၢၤဘၣ်. မ့ၢ်လၢတၢ်မနုၤလဲၣ်, ကွၢ်က့ၤကစၢ်ယွၤ အမဲာ်တဘူၣ်လၢၤဘၣ်, သ့ၣ်ညါလီၤအသးလၢအမ့ၢ်တၢ်မနုၤလဲၣ်, ပတကြၢးဒီးကစၢ်ယွၤလၢၤဘၣ်. အဃိအဝဲသ့ၣ်အိၣ်ခူသူၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤန့ၣ် နအိၣ်ခူသူၣ်အီၤန့ၢ်လၢၤဧါန့ၣ် တန့ၢ်ဘၣ်. အဃိန့ၣ် ပကထံၣ်ဘၣ်ဒၣ် ကစၢ်ယွၤန့ၣ်အမူဒါက့ၤ, အဝဲဒၣ်ပျၢ်လီၤဝဲဒၣ်ဝံသ့ၣ်တဖၣ်တမ့ၢ် နသုကွၢ်သုတမ့ၢ် အိၣ်လီၤသုဒီးယၤန့ၣ် သုမ့ၢ်တတဲဒီးမတၤသးကတဲလဲၣ်. ပျၢ်လီၤဝဲဒၣ်ဝံတမ့ၢ်, ဘၣ်ဆၣ် ဝံသ့ၣ်တဖၣ်အဃိ ပှၤဂီၢ်မုၢ်တဆီတလဲဘၣ်. ပျၢ်လီၤဝဲဒၣ်ပှၤလုၢ်တၢ်အဒိၣ်တမ့ၢ်, အအံၤစ့ၢ်ကီး ပှၤလုၢ်တၢ်အဒိၣ်အဃိ ပှၤဂီၢ်မုၢ်သ့ၣ်တဖၣ်တထူၣ်ဖျဲးဘၣ်. လၢခံကတၢၢ်န့ၣ် တၢ်အိၣ်တ့ၢ်ဒၣ်တခါလီၤ. တၢ်မူအသါလၢမုၣ်ကီၤလံၢ်စိာ်ကွံာ်အီၤ, တၢ်မူအသါလၢမုၣ်ကီၤလံၢ်စိာ်ကွံာ်အီၤန့ၣ်, တနံၤညါအံၤ ကစၢ်ဟဲပှ့ၤက့ၤဝဲဒၣ် လၢကျိၣ်လၢစ့တမ့ၢ်ဘၣ်. အဝဲဒၣ်ဟဲပှ့ၤက့ၤဝဲဒၣ်လၢသးသမူဆူ သးသမူန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ, အဃိပဝဲပဘၣ်သ့ၣ်ညါဝဲဒၣ် မ့ၢ်တုၤလၢခရံာ်အိၣ်ဖျဲၣ်အလါန့ၣ် တၢ်လၢပကဘၣ်သးခုနီၢ်နီၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ခရံာ်ဟဲလီၤဟံးန့ၢ် ပှၤကညီအက့ၢ်အဂီၤ ဒီးအဝဲဒၣ်ဟဲအိၣ်ဖျဲၣ်ထီၣ်ဝဲဒၣ်အိၣ် 2023 နံၣ်လံ. အအံၤတမ့ၢ်ကစၢ်ယွၤအသးမ့ၢ်ဒၣ် ဟီၣ်ခိၣ်ဖိ ဟဲဟံးန့ၢ်ဟီၣ်ခိၣ်အက့ၢ်အဂီၤန့ၣ်လီၤ. မ့မ့ၢ်ကစၢ်ယွၤဒ်န့ၣ် အိၣ်ဒၣ်လၢထံးလၢမကိၣ်န့ၣ်လီၤ. အအံၤမ့ၢ်တၢ်တခါလၢပဘၣ်သ့ၣ်ညါအီၤလီၤတံၢ်လီၤဆဲး, ဒီးလံာ်စီဆှံကတဲတၢ်မနုၤလဲၣ်, ဒ်သိးပကန့ၢ်တၢ်အုၣ်က့ၤခီၣ်က့ၤအဂီၢ်, ပှၤကညီန့ၣ်အုၣ်က့ၤခီၣ်က့ၤလီၤအသးမၤတသ့န့ၣ် ပှၤအုၣ်က့ၤခီၣ်က့ၤနၤဒီး အာမခံချက် န့ၣ်အိၣ်ဒၣ်တဂၤလီၤ. ကဲ ပကဖး 1 တံၤမသ့း ဆၢဒိၣ် 2 ဆၢဖိ 5 န့ၣ်တဲဒၣ်ဒ်လဲၣ်, အဂ့ၢ်ဒ်အံၤ, ယွၤအိၣ်ဝဲတဂၤလီၤ. ဒီးတဲလဲၣ်, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ် မ့ၢ်ပှၤကညီယ့ၣ်ၡူးခရံာ်တဂၤ လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤလၢ ပှၤခဲလၢာ်အဂီၢ်, လၢအဘၣ်အုၣ်အသးဖဲအမုၢ်အလါဘၣ်လီၤ. မုၢ်တနံၤန့ၣ် ပှၤအိၣ်ဒၣ်တဂၤလီၤ လၢအုၣ်က့ၤခီၣ်က့ၤနၤသ့, အဝဲမ့ၢ် recommend နၤန့ၣ်ဘၣ်မနုၤလဲၣ်, နန့ၢ်တၢ်အုၣ်က့ၤခီၣ်က့ၤလီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် လၢကဒံဒံကဒါဒါသ့ၣ်တဖၣ် မၤလီၤတံၢ်က့ၤ ပှၤအုၣ်က့ၤခီၣ်က့ၤနၤ လၢအမ့ၢ်ခရံာ် လၢအဟဲလၢပှၤခဲလၢာ်အဂီၢ်န့ၣ်တက့ၢ်. အဃိန့ၣ် ပကကွၢ်ဝဲဒၣ်တၢ်လၢခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်ကတၢၢ်တၢ်မနုၤလဲၣ် မၤမၤဂၤလဲၣ်ဂၤလဲၣ် တမ့ၢ်ယတဲလီၤတဂၤယံာ်ဘျီ သုကသးဒိၣ်တဟါယၤ, တၢ်လၢခရံာ်အိၣ်ဖျဲၣ်န့ၣ် တၢ်မနုၤလၢအရ့ဒိၣ်ကတၢၢ်လဲၣ် တၢ်လၢခရံာ်အိၣ်ဖျဲၣ်န့ၣ် ပာ်ဖံးသးလံ တၢ်အရ့ဒိၣ်ကတၢၢ်န့ၣ်မ့ၢ်ဒၣ်တၢ်မနုၤလဲၣ်, ခရံာ်န့ၣ်လီၤ. တနီၤနီၤန့ၣ် အဝဲသ့ၣ်ခရံာ်အိၣ်ဖျဲၣ်န့ၣ် ကစၢ်ခရံာ်ဟါမၢ်န့ၣ် ထဲအတၢ်ကဲထီၣ်ဒၣ် decorate must ထဲကတဲာ်ကတီၤပသ့ဝဲဒၣ်အဟံၣ်အဃီဖျၢၣ်န့ၣ် နကွၢ်ဒ်ဂ့ၤမီၤန့ၣ် နာ်က့လၢပှၤဟဲဖီၣ်တၢ်ဒီးတကဲး, ပှၤဟဲမၤတၢ်ဒီးသးဒိၣ်, မၤဃးဒီးယမၤကဆှဲဆှီကယံာ် အဝဲအ Christmas ခါန့ၣ် အိၣ်ဒၣ် decoration must အိၣ်ဒၣ်တၢ်ဃံတၢ်လၤဒီးပှၤဂီၢ်မုၢ်ပာ်ဖှိၣ်သး တနီၤနီၤန့ၣ် Christmas မ့ၢ်တုၤ Christmas န့ၣ် ကဘၣ်ကတဲာ်ကတီၤသ့ၣ်နၤ အိၣ်သ့ၣ်မ့ၢ်တအိၣ်န့ၣ် ခရံာ်တအိၣ်တလိၣ်လီၤ. အဃိန့ၣ် တနီၤဒ် Christmas အန့ၣ်စ့ၢ်ကီး တနီၤ famous မ့ၢ်တုၤခရံာ်အိၣ်ဖျဲၣ်န့ၣ်ဘၣ်မနုၤလဲၣ် ဘၣ်ဆါတၢ်ပှ့ၤတၢ်ဧၢ, ခရံာ်ဟါမၢ် တၢ်ဟါမၢ်လၢာ်စီလီၤ. အဃိတနံၤညါအံၤ ပဘၣ်ပာ်သူၣ်ပာ်သးက့ၤ, ခရံာ်အိၣ်ဖျဲၣ်အံၤ, မ်တၢ်အရ့ဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်. တဲမံၤဒိၣ်စဲး, ခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်ကတၢၢ်တၢ်မနုၤလဲၣ်, ခရံာ်လီၤ. အဃိန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်အိၣ်တခါ တဲဝဲဒၣ် ပှၤဒီဖိမိၢ်တဂီၢ် သူၣ်ဖှံသးညီလဲၤအီၣ်တၢ်လၢ hotel နံၤကဝဲၤပျီၢ်ကဒီလီၤ. စပွဲဒိၣ်သ့သဘောကျလီၤ. စပွဲဒိၣ်တဂၤတဲ အံၤအံၤ သုမၤ birthday တခါပျီၢ်ပသ့အီၤန့ၣ် မတၤ birthday လဲၣ်. ပလံၤခွါဖိအ birthday ပှဲၤဒီးပှဲၤနံၤလဲၣ်, ခံနံၣ် အိၣ်ဖဲလဲၣ်, ရှုံးအဃိပပာ်တ့ၢ်အီၤလၢဟံၣ် ဟဲ သုမၤခရံာ်အိၣ်ဖျဲၣ်, သုမၤဝဲဒၣ် birthday တခါ birthday ပှၤမၤတပာ်နီၤ ရှုံးအဃိ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ယဆိကမိၣ်ပခရံာ်အိၣ်ဖျဲၣ်တဘျီဘျီန့ၣ် ထဲပကဒိးအီၣ်တၢ်မနုၤလဲၣ်ဒီးအံၣ်လိာ်သးတဘျီ ထဲတဘျီဘျီန့ၣ် ပခရံာ်အိၣ်ဖျဲၣ်န့ၣ် တဂၤလၢခရံာ်အိၣ်ဖျဲၣ် ဂာ်ဝဲဒၣ်လၢတၢ်မနုၤလဲၣ် တၢ်ဝံတၢ်ယိးတခါ. အဃိန့ၣ် ခရံာ်အိၣ်ဖျဲၣ်မံဘျီတဲ တၢ်ဝံတၢ်ယိးလီၤဒီးတဘိၣ်လံ. အဃိသတးန့ၣ် ခရံာ်အိၣ်ဖျဲၣ်ကဲမးတၢ်ဝံတၢ်ယိး တၢ်ပှၤဟဲမၤဖှံဒီးနတၢ်ဝံတၢ်ယိးဘၣ်ဆိမး, နမၤကဲထီၣ်တၢ်ဝံတၢ်ယိးအသီတဘျီဒီးဒ်လဲၣ်. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်လီၤ. တနံၤညါအံၤလံာ်စီဆှံန့ၣ်တဲဒၣ်ရှဲမးလီၤ. ပှၤအိၣ်ဒၣ်တဂၤလီၤ. လၢပယီၤလံာ်စီဆှံန့ၣ်တဲဒၣ် အာမခံချက်ပေးသောသူ မ့ၢ်ဒၣ်ထဲကစၢ်ခရံာ်တဂၤန့ၣ်လီၤ. မ့ၢ်ပှၤတဂၤလၢ အ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးအအံၤမ့ၢ်တၢ်မ့ၢ်တၢ်တီနီၢ်နီၢ်န့ၣ်လီၤ. လၢယ့ၣ်ၡူးဟ့ၣ်လီၤအသး လၢပှၤခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. တမ့ၢ်ထဲပှၤကညီဘၣ်နီၤ, တမ့ၢ်ထဲပယီၤဘၣ်, ပှၤခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ တၢ်တဂၤ, အဝဲတမ့ၢ်ပှၤကညီ, အဝဲကၠီဝဲဒၣ်အသးလၢတံၤသကိး, အဝဲဒၣ်အဲၣ်ဝဲဒၣ်ပှၤကညီမုၣ်န့ၣ်, အဝဲဒၣ်တၢ်ကလဲၤတဲဝဲဒၣ် လၢနဃိမး ယမ့ၢ်ဘၣ်သံယကသံ, အခီပညီအဲၣ်ဝဲဒၣ်နီၢ်ကီၢ်န့ၣ်, လၢနဃိန့ၣ် ယမ့ၢ်ဘၣ်သံယကသံ, ယအဲၣ်နၤထဲန့ၣ်ညါ. ဘၣ်ဆၣ်အဝဲဒၣ်ကၠီကၠီကၠီလဲၤတုၤလၢတၢ်ပိာ်မုၣ်အမဲာ်ညါတဲ, လၢနသံ ယမ့ၢ်ဘၣ်ဃိယကဃိ, လၢန့ၣ်တဂၤသးထီၣ်တချုးဒၣ်တၢ်, တၢ်ကတဲဝဲဒၣ်လၢနဃိယမ့ၢ်ဘၣ်သံယကသံ, ဘၣ်ဆၣ်တကဲတကဲလဲၤတဲ လၢနသံမ့ၢ်ဘၣ်ဃိယကဃိ. စရီတနံၤညါအံၤန့ၣ် မ့ၢ်ပကစၢ်ခရံာ်အီၤန့ၣ် အဝဲဒၣ်ညိကွံာ်တၢ်ခဲလၢာ်ခဲဆ့ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ တၢ်မ့ၢ်တၢ်တီလီၤတံၢ်လီၤဆဲး လၢကစၢ်ခရံာ် လၢအမ့ၢ်အ့မၤနူၤအ့လး ဟဲအိၣ်ဒီးပှၤအံၤ တမ့ၢ်တဘျီဘၣ်. အကဲအဝဲပအီၣ် ခးဆွဲ မၤမံခးဆွဲ တခးဘျ့ ပအီၣ်ဝဲဒၣ် coffee mate ready made လီၤ. ယံာ်ယံာ်ဘျီယဘၣ်အံၤလၢထဲ ပ Christmas ကမ့ၢ် ready made Christmas လီၤ. တနံၤညါအံၤ ကစၢ်ယွၤမၤတ့ၢ်န့ၢ်ပှၤခဲလၢာ်ခဲဆ့အံၤန့ၣ် မ့ၢ်ပှၤလၢအစူၢ်က့ၤနာ်က့ၤအီၤခဲလၢာ်အံၤန့ၣ် မ့ၢ်တၢ်ထူၣ်ဖျဲးန့ၣ်လီၤ. ခိၣ်ပကကွၢ် ယိၤဟၣ်အခိၣ် 3 အဆၢဖိ 13 န့ၣ် ကစၢ်ခရံာ် အဝဲဒၣ်တဲဝဲဒၣ် စီၤ ပှၤလုၢ်တၢ်အဒိၣ်ခိၣ် လၢဟဲသံကွၢ်အီၤ, နမ့ၢ်ယွၤအဖိခွါလီၤ. ယသ့ၣ်ညါတၢ်သ့ၣ်တဖၣ်စီၤနံၤကဒ့မုၣ်န့ၣ် ဖဲန့ၣ်ပသးကွၢ် ယိၤဟၣ်အခိၣ် 3 အဆၢဖိ 13, ဒီးဆူညါန့ၣ်တဲဝဲဒၣ်ဒ်လဲၣ်. ဒီးပှၤတလဲၤထီၣ်ဘၣ်ဆူမူခိၣ်နီတဂၤဘၣ်. မ့ၢ် နလဲၤဒ်တန့ၢ်ဘၣ်, န try တန့ၢ်ဘၣ်, နကျဲးစၢးတန့ၢ်ဘၣ်. လဲၤထီၣ်ထဲ ပှၤလၢအဟဲလီၤလၢမူခိၣ်, ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. စရီကစၢ်ခရံာ် အဝဲပာ်ဖျါတၢ်မ့ၢ်တၢ်လီၤတံၢ်လီၤဆဲးလီၤ. မူခိၣ်န့ၣ် ပှၤဆှၢသုသ့မ့ၢ်ဒၣ်ထဲယၤတဂၤလီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢ ပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ တဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ် လၢအီၤ. တၢ်မူလီၤထူလီၤယိာ်န့ၣ် အိၣ်ဒၣ်ဒီးမတၤတဂၤလီၤလဲၣ်. ထဲခရံာ်တဂၤန့ၣ်လီၤ. အအံၤမ့ၢ်တၢ်တခါ မ့ၢ်ယိၤဟၣ်ခိၣ် 3 အဆၢဖိ 16 ဒ်ပရူးဘၣ်ဝဲဒၣ်န့ၣ်လီၤ. အဃိတနံၤအံၤ ကစၢ်ခရံာ်အတၢ်မၤတၢ်အံၤန့ၣ် ပဟ့ၣ်အပှ့ၤလိၣ်တခါခါ လၢပဂီၢ်ကစၢ်ယွၤအတၢ်အဲၣ်န့ၣ် ပဟ့ၣ်ဘၣ်အပှ့ၤတခါခါ, အခဲအံၤကသံၣ်သရၣ်န့ၣ် နလဲၤအိၣ်တဘၣ်ဝဲတကး, နလဲၤလၢကသံၣ်သရၣ်ဆ့ကၤန့ၣ်တဘၣ်ဝဲတကး, ဘၣ်ဆၣ်အခဲအံၤကသံၣ်သရၣ်မ့ၢ်ဟဲလၢပဂီၢ် မၤသးဒ်လဲၣ်, ပသးတခုဧါ, ပအိၣ်မ့ၢ်တဆူၣ်မး, ပသးခုဘျီန့ၣ်မး ဟဲ ကသံၣ်သရၣ်တဂၤဟဲလၢပအိၣ်နီၤ, ဆိဒီး နံၣ်န့ၣ်စၢ်, အဃိန့ၣ် ကဲပကကွၢ်စၢ်ကွၢ်, တၢ်ဂ့ၢ်တခါအံၤ ပတၢ်မံတရှဲမံတလဲဒံးဘၣ်ဒီး ပကကွၢ်, ယၡါယၤ 55 အဆၢဖိ 1 န့ၣ်လီၤ. ယၡါယၤ 55 အဆၢဖိ 1 တဲဒၣ်ဒ်လဲၣ်. ဟဲ, ယၡါယၤ 55 အဆၢဖိ 1 ယကမၤအသီတဘျီဒီး ဟဲ, ယဟဲအိၣ်ခံဟဲအံၤနီၤ, တဲဝဲဒၣ်ဒ်လဲၣ်, ကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်, ဒီးအီၣ်တၢ်တက့ၢ်. ဒီးစ့တအိၣ် အပှ့ၤတအိၣ်ဘၣ်န့ၣ်, ဟဲပှ့ၤစပံးထံ, ဒီးတၢ်နုၢ်ထံတက့ၢ်. န့ၢ်ဧါ, စ့တအိၣ်, တအိၣ်နလဲၤပှ့ၤတၢ်ကန့ၢ်ဧါ, ကန့ၢ်ဧါ. အခဲအံၤတန့ၢ်ဘၣ်, ပှၤကွဲးဃာ်လၢဆဲးမဲာ်ညါတဘျီဃီလၢ အကွ့သံခၣ်ဘၣ်, တန့ၢ်, တန့ၢ်နီတစဲးဘၣ်. ဘၣ်ဆၣ်ဖဲန့ၣ် အဝဲတဲဝဲဒၣ်, ဟဲ, ပှၤလၢတၢ်သူအသး, ဒီးပှၤလၢအလိၣ်ဘၣ်တၢ်သ့ၣ်တဖၣ် ဟဲဆူထံအအိၣ်. အဃိန့ၣ်သရၣ်မုၣ်တဂၤန့ၣ် ဖးဝဲဒၣ်လံာ်စီဆှံတဆၢအံၤဒီး သးကတဲပၠးဝဲဒၣ်ဖိသၣ်သ့ၣ်တဖၣ်, ဘၣ်ဃးဒီးကစၢ်ခရံာ်အတၢ်ဟဲအံၤန့ၣ် မ့ၢ်တၢ်ခီလီလၢမၤန့ၢ်ပှၤခဲလၢာ်ခဲဆ့, လၢတလိၣ်ပ့ၢ်ပှ့ၤန့ၣ် သးကရှဲပၠးရှဲတဘၣ်, နရှဲကဘၣ်, ဘၣ်ဆၣ်သ့ၣ်နီၣ်ဝဲဒၣ်လံာ်စီဆှံတဆၢ, ပကဖးကွၢ်ယၡါယၤ 11 အဆၢဖိ 6 န့ၣ်, ယၡါယၤ 11 အဆၢဖိ 6 န့ၣ် ဖဲန့ၣ်လံာ်စီဆှံအိၣ်ဝဲဒၣ်တခါ, တဲတၢ်မနုၤလဲၣ်, ဒီးပှၤဖိသၣ်ကဆှၢသုန့ၣ်လီၤ. ပှၤဖိသၣ်ကဆှၢသုန့ၣ်လီၤ. ဖဲအိၣ်တခါထံၣ်ဧါ, ဒီးထွံၣ်မံၤကအိၣ်ကဆိးဒီးသိဖိ, ဒီးခ့စံာ်ပိၢ်ကကူၣ်လီၤဒီးမဲာ်တဲးလဲးဖိ, ဒီးဂီၤဖံးဖိ, ဒီးခ့ယုၢ်ဖိ, ဒီးတၢ်ဘီၣ်ဖိကအိၣ်ကဆိးတပူၤဃီတကဲလဲၣ်, ဒီးဖိဒံဖိသၣ်ကဆှၢအီၤလီၤ. ဖဲအဝဲတဲဝဲတဘၣ်ဘျီသုဘၣ် ဖိသၣ်သ့ၣ်, အသုတူၢ်လိာ်သ့ဧါ, တၢ်အပှ့ၤတအိၣ်, ဒီးသုဟဲ, ဒီးဟံးန့ၢ်ကလီန့ၣ် ဖဲန့ၣ်တၢ်ဖိသၣ်ကစၢ်တဲ ယသ့ၣ်ညါ တၢ်တခါယနၢ်ပၢၢ်, ဟါ, အဝဲသဘောကျ တဲဝဲဒၣ်န့ၣ် တၢ်လၢနလဲၤဟံးခီလီတၢ်န့ၣ်, ဒ်သိးလံာ်စီဆှံတဆၢအံၤန့ၣ်သ့, ယဲဆိၣ်ယ့ၤ, ယဲဆိၣ်ယ့ၤ ယလဲၤလၢချၢ, ဒီးယလဲၤပှ့ၤခီလီတၢ်လီၤ. ဒီးပှၤမ့ၢ်သံကွၢ်ယၤနတူၢ် အမိၢ်ကဟဲဟ့ၣ်လၢလီၢ်ခံ, အမိၢ်ကဟဲဟ့ၣ်လၢလီၢ်ခံလၢဘၣ်မလဲၣ်, ပှၤဟ့ၣ်လီၤတၢ်ယၤခဲလၢာ်ခဲဆ့လီၤ. အဃိသတးကစၢ်ခရံာ်စ့ၢ်ကီးတၢ်မလဲၣ်, အဝဲဒၣ် မ့ၢ်ပှၤတဂၤလၢ အဝဲဒၣ်မၤန့ၢ်ပှၤတၢ်ခဲလၢာ် လဲၤဟံးစၢ်စ့ကၠဲး, အဝဲဒၣ်မၤန့ၢ်ပှၤခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံပူၤအံၤ မၤနူၤအ့လး ယွၤအိၣ်ဒီးပှၤန့ၣ် တမ့ၢ်ထဲတဘျီဘၣ်, တမ့ၢ်ထဲတသီဘၣ်. ဒီးတၢ်ဒဲးဘးလၢပမၤကမၣ်အီၤအံၤန့ၣ် ပမ့ၢ်ဘၣ်လီၢ်က့ၤအီၤ ဒ်သိးပှၤမ့ၢ်ဖးက့ၤအီၤ, အခဲအံၤတက့ၢ် ပှၤပက့ၤသူက့ၤ ပှၤဖးက့ၤတပၢၤဒိၣ်, ပှၤဖးက့ၤ cycle အဘီဒိၣ်န့ၣ် သုထံၣ်ဧါ အန့ၣ်အသီဧါ, တသီဘၣ်. အဃိန့ၣ် တနံၤအံၤကစၢ်ခရံာ်န့ၣ် မ့ၢ်အဲၣ်ဒိးလီၤ ပှ့ၤက့ၤပှၤလီၤဖဲအပၢ်ဖိဖဲဖဲန့ၣ်န့ၣ် မ့ၢ်ဖးက့ၤဝဲန့ၣ် ဒ်သိးဒွဲလဲၣ်န့ၣ် အဝဲမ့ၢ်တဲဖးဆံးကိာ်ဖိန့ၣ် နဒိၣ်တီၢ်ပဲာ်တီၢ်ကထြဲးဘၣ်. ဒီးနမ့ၢ်လဲၤဖးအီၤဖဲန့ၣ်ဖိန့ၣ် နဖးအီၤခါဒ်သိးမုာ်, ဘၣ်ဆၣ်ဘၣ်မနုၤလဲၣ်, နဒိၣ်လီၤသ့ၣ်ဖးဒီး အဃိန့ၣ် တနံၤညါအံၤန့ၣ် ကစၢ်ခရံာ်န့ၣ် အဝဲဒၣ်ဟဲန့ၣ်တဖးက့ၤဝဲဒၣ် ပတၢ်ဒဲးဘးသ့ၣ်တဖၣ်လၢအဟးဂီၤအကျိၤဖိဘၣ်. မ့မ့ၢ်တခီဒ်ဒွဲလဲၣ်လၢအတဲဖးဘျီန့ၣ် တၢ်က့ၤတ့ၢ်လီၤလၢယ့ၣ်ၡူးအပူၤ, ပှၤက့ၤခွဲးက့ၤအီၤဒီးဒုးအိၣ်ထီၣ်တၢ်အသီအသိးန့ၣ် ကစၢ်ခရံာ်မၤန့ၢ်ပှၤတၢ်အသီခဲလၢာ်ခဲဆ့ ပှၤဃုနဆဲးယၤတဘၣ်လၢၤဘၣ်. ပှၤဃုဝဲဒၣ် နတၢ်ဂံၢ်စၢ်ဘါစၢ်တသ့လၢၤဘၣ်, နမ့ၢ်က့ၤတၢ်အသီတခါလၢအီၤလံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ်လၢခရံာ်အိၣ်ဖျဲၣ်အံၤန့ၣ် ခရံာ်မ့ၢ်တပာ်ဒု တနံၤညါအံၤ တၢ်အိၣ်ဒီးပှၤအံၤ တမ့ၢ်ပသ့ၣ်ညါအီၤကသ့ဘၣ်န့ၣ်လီၤ. အဃိန့ၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ် နပှ့ၤလၢစ့တသ့ဘၣ် ကစၢ်ဟ့ၣ်တ့ၢ်နၤခဲလၢာ်လီၤ. အဲၣ်ဒိးဖးလံာ်စီဆှံတဆၢ, မၤတၢ် အဆၢဒိၣ် 8 အဆၢဖိ 13 ဖဲန့ၣ် ပကထံၣ်ဘၣ်ဒၣ်စီၤၡံမိၣ်န့ၣ်လီၤ. စီၤၡံမိၣ်အံၤတဂၤန့ၣ် တမ့ၢ်ပှၤပိာ်ကစၢ်ခရံာ်အခံဘၣ်, မ့ၢ်ဝဲဒၣ်ပှၤမၤကဒါပှၤမဲာ်တဂၤန့ၣ်လီၤ. မၤတၢ်အဆၢဒိၣ် 8 အဆၢဖိ 13, တဂၤတတဲဘၣ်တၢ်နီတမံၤဒီးယဲၢ်နၣ်ရံၣ်ဒိၣ်နီၤ, မၤတၢ်အဆၢဒိၣ် 8 အဆၢဖိ 13 န့ၣ် ဖဲတဲဒၣ်ဒ်လဲၣ်, စီၤၡံမိၣ်အကစၢ်ဒၣ်ဝဲစူၢ်က့ၤနာ်က့ၤ, အဝဲဒၣ်မ့ၢ်ပှၤလၢအမၤကဒါပှၤမဲာ်ဒီး အဝဲဒၣ်ကိးလီၤအသးလၢအမ့ၢ်ဒၣ်တၢ်စိတၢ်ကမီၤပှၤပိာ်အခံအါမး ဘၣ်ဆၣ်ဖဲထံၣ်ဝဲဒၣ်စီၤဖံလံးပူးစံၣ်တဲၤတဲလီၤတၢ်န့ၣ် အဝဲဒၣ်အနီၢ်ကစၢ်ဒၣ်ဝဲအၢၣ်လီၤတူၢ်လိာ်ဝဲဒၣ်ခရံာ်န့ၣ် မၤတၢ်အဆၢဒိၣ် 8 အဆၢဖိ 13 ဖဲန့ၣ်ဖျါဝဲဒၣ်န့ၣ်လီၤ. ဘၣ်ဆၣ်အဝဲဒၣ်ဖဲထံၣ်စီၤဖံလံးပူးဒီးတၢ်မၢဖိသ့ၣ်တဖၣ်တီၣ်ထီၣ်စုလၢပှၤလိၤတၢ်နါဟးဒီး, တီၣ်ထီၣ်စုလၢပှၤလိၤဒီးပှၤဆါမျါက့ၤ, တီၣ်ထီၣ်စုလၢပှၤဆါလိၤဒီးပှၤမျါက့ၤဖဲန့ၣ်န့ၣ် အဝဲဒၣ် မ့ၢ်ကဲထီၣ်နာ်က့ခရံာ်ဖိတၢ်သးကွံအိၣ်ဒံးအီၤ သ့ၣ်နီၣ်ထီၣ်က့ၤဒၣ်အတၢ်အိၣ်မူလီၢ်လံၤလၢမဲာ်ညါမ့ၢ်ဒၣ် ပှၤလၢဒိၣ်စိဒိၣ်ကမီၤတဂၤလီၤ. ဘၣ်ဆၣ်အဝဲဒၣ် ဖဲဒိးစူၢ်ဒိးဘျၢသးထံဝံၤန့ၣ် တၢ်သ့ၣ်တဖၣ်န့ၣ် ညိကွံာ်ဝဲဒၣ်တန့ၢ်ခဲလၢာ်ဒံးဘၣ်. ထးသးလီအါထီၣ်တၢ်မနုၤလဲၣ်, ဒ်တၢ်မၢဖိသ့ၣ်တဖၣ်မ့ၢ်တီၣ်ထီၣ်စုဒီး ဖဲန့ၣ်အဝဲလဲၤဃ့ပှ့ၤဝဲဒၣ်, ဟ့ၣ်ကီယၤ ဆါန့ၢ်ယၤတၢ်မနုၤလဲၣ်, တၢ်သ့တၢ်ဘၣ်လၢသုမ့ၢ်တီၣ်ထီၣ်သုစုဒီးတၢ်နါဟးဒီး ဒ်သိးယဲနာ်က့ယမ့ၢ်တီၣ်ထီၣ်ကဟးဒီး တန့ၢ်ဘၣ်. ကဲပကဖးကွၢ် မၤတၢ်အဆၢဒိၣ် 8 အဆၢဖိ 18 န့ၣ် တဲဝဲဒၣ်ဒ်လဲၣ်. ဒီးတုၤစီၤၡံမိၣ်ထံၣ်ဝဲ ပှၤတၢ်မၢဖိပာ်အစုလၢပှၤအလိၤ, ဒီးတၢ်ဟ့ၣ်လီၤသးစီဆှံန့ၣ်အသးဒီး, ဟဲစိာ်စ့ဆူအအိၣ်ဒီးစံးဝဲဒၣ်, ဟ့ၣ်လီၤစ့ၢ်ကီးယၤလၢတၢ်စိတၢ်ကမီၤအံၤ, ဒ်သိးဖဲဒၣ်ပှၤလၢယပာ်ယစုလၢအလိၤန့ၣ် ကဒိးန့ၢ်သးစီဆှံတက့ၢ်. ဒီးစီၤပ့းတရူးစံးဘၣ်အီၤ, မ်နဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤလၢစ့သ့ဧါ. တနံၤညါအံၤတၢ်အုၣ်က့ၤခီၣ်က့ၤ တဘၣ်လဲၤမၤတရီတပါအီၤတဂ့ၤနီၤ. နပှ့ၤလၢစ့တသ့ဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤမၤတ့ၢ်လံ လၢပဝဲသ့ၣ်တဖၣ်ပဂီၢ်ခဲလၢာ်န့ၣ်လီၤ. အဃိန့ၣ် အ့မၤနူၤအ့လးအခီပညီန့ၣ်တၢ်မနုၤလဲၣ်, ယွၤအိၣ်ဒီးပှၤ လၢတၢ်အိၣ်သးခဲလၢာ်အဖီခိၣ်, တမ့ၢ်လၢနပှ့ၤလၢစ့အဃိဘၣ်, တမ့ၢ်လၢနတၢ်ဂ့ၤတၢ်ဝါအဃိဘၣ်, အဝဲမၤဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးယွၤအတၢ်အိၣ်ဒီးပှၤခဲအံၤန့ၣ် ပမ့ၢ်ကွၢ်ဒၣ်လၢခရံာ်အိၣ်ဖျဲၣ်အဆၢကတီၢ်ဖဲန့ၣ် ဒ်သိးကမၤဂၢၢ်ကျၢၤက့ၤ ပှၤလၢအသူၣ်ပျံၤသးဖုးသ့ၣ်တဖၣ်လီၤ. ပှၤကိးဂၤဒဲးဒ်အိၣ်ဒီးတၢ်သူၣ်ပျံၤသးဖုးန့ၣ်လီၤ. ဘၣ်ဆၣ်ပကကွၢ်ဝဲဒၣ် 1 ယိၤဟၣ်အဆၢဒိၣ် 4 ဆၢဖိ 18 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. 1 ယိၤဟၣ်အဆၢဒိၣ် 4 ဆၢဖိ 18 န့ၣ် လံာ်စီဆှံတဲဒၣ်ဒ်လဲၣ်. 1 ယိၤဟၣ်အဆၢဒိၣ် 4 ဆၢဖိ 18, တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ် အိၣ်ဒီးတၢ်ကိၢ်တၢ်ဂီၤ, ဒီးပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. ဆူဆၢကတီၢ်ဖဲန့ၣ် ပှၤဘၣ်ကိၢ်ဘၣ်ဂီၤဘၣ်ပျံၤဘၣ်ဖုးန့ၣ်လီၤ. ဘၣ်ဆၣ်တနံၤညါအံၤ ပကစၢ်ခရံာ် လၢမ့ၢ်အ့မၤနူၤအ့လးအကစၢ်အံၤန့ၣ် ပကထံၣ်ဘၣ်ဒၣ်လၢယၡါယၤအဆၢဒိၣ် 9 အဆၢဖိ 6 န့ၣ် အမံၤန့ၣ်တၢ်မနုၤလဲၣ်. ဖိသၣ်တဂၤကိၢ်ဖျဲးဒီးနဘၣ်ယွၤမံၤလၢတၢ်လီၤလး ပှၤကူၣ်လိာ်တၢ်, တၢ်ဆူၣ်အကစၢ်လီၤ. အဝဲမ့ၢ်ဝဲဒၣ် တၢ်ဆူၣ်အကစၢ် အခီပညီန့ၣ်မ့ၢ်ဒၣ် ယွၤလၢအမ့ၢ်ဒၣ် ကလီၤဝါလံာ်စီဆှံသံကွၢ်ဒၣ် mighty God, မ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤခဲလၢာ်, ဟီၣ်ခိၣ် တဲဝဲဒၣ်ကဲထီၣ်ဒီးကဲထီၣ်လီၤ. မူခိၣ်ကဲထီၣ်ဒီးကဲထီၣ်လီၤ. အဃိတနံၤညါအံၤ နီၢ်မၤရံလၢပျံၤတၢ်န့ၣ် ဖဲမူခိၣ်ကလူးဟဲထံၣ်အီၤန့ၣ်တၢ်မနုၤလဲၣ်. အဝဲဒၣ်တူၢ်လိာ်ဝဲဒၣ်န့ၣ်လီၤ. အဃိပထံၣ်ဘၣ်ဝဲဒၣ် လၢတၢ်ပျံၤတၢ်ဖုးအဆၢကတီၢ် ပှၤကိးဂၤဒဲးပျံၤတၢ်သ့လီၤ. အခဲအံၤစ့ၢ်ကီးဒ်န့ၣ်န့ၣ်လီၤ. ဘၣ်ဆၣ်တၢ်လီၤဆီလၢပှၤလၢခရံာ်ပၢတၢ်လၢအပူၤသ့ၣ်တဖၣ်အံၤ တူၢ်လိာ်ဝဲဒၣ် ကစၢ်မ့ၢ်ဝဲဒၣ်လၢ ကစၢ်ယွၤလၢအအိၣ်ဖျဲၣ်, ကစၢ်ယွၤလၢအမ့ၢ်အ့မၤနူၤအ့လးအကစၢ်န့ၣ် မ့ၢ်ကစၢ်ခဲလၢာ်အကစၢ်လၢပှၤ ကညီအိၣ်လၢအတၢ်ပၢတၢ်ဆှၢအဖီလာ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်စီဆှံ လၢလံာ်တၢ်လီၣ်ဖျါအဆၢဒိၣ် 1 ဆၢဖိ 17, 18, 19 န့ၣ်တဲဝဲဒၣ်ဒ်အံၤ, တၢ်သံဒီးပျုၤပူၤအနီၣ်ဝံာ်ခံ အိၣ်ဝဲလၢခရံာ်အစုပူၤလီၤ. အဃိန့ၣ် တနံၤညါအံၤ ပအိၣ်ဘၣ်လၢတၢ်ပၢတၢ်ပြးလၢအိၣ်ဒီးတၢ်ကီတၢ်ခဲဧါ. တနံၤညါအံၤ ပအိၣ်ဒီးတၢ်ကီတၢ်ခဲ လၢတနံၤညါအံၤ တၢ်ကွၢ်ဆၢၣ်မဲာ်အဆူၣ်ကတၢၢ်အဆၢကတီၢ်ဧါ. တနံၤညါအံၤ ထိၣ်က့ၤပတၢ်ပျံၤ ဒီးယွၤအတၢ်အၢၣ်လီၤ လၢလံာ်စီဆှံပာ်ဖျါဝဲဒၣ်န့ၣ်တက့ၢ်. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 2, လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံအတၢ်အုၣ်သးလီၤတံၢ်လီၤဆဲး လၢပကဖးသကိးဒ်မ့ၢ်တၢ်မၤလိလံာ်စီဆှံအသိးအဃိန့ၣ်လီၤ. ကဲ, လူၤကၣ်အဆၢဒိၣ် 2 ဆၢဖိ 8 တုၤလၢ 14 န့ၣ် ပကဖးကွၢ်တဲလဲၣ်. ဒီးလၢကီၢ်အဝဲန့ၣ်အပူၤ, ပှၤကွၢ်အသိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤ ဆၢထၢၣ်လၢအဃၢၤ, ဒီးယွၤအလၤကပီၤထီၣ်ဝးတရံးအီၤ, ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, တနံၤညါအံၤ ကလူးန့ၣ်စံးဘၣ်ယၤ, ဟဲစံးဘၣ်အီၤဆိ စံးဘၣ်ယၤစ့ၢ်ကီးတမ့ၢ်, စံးဘၣ်အီၤ ပျံၤတၢ်တဂ့ၤအသိး စံးဘၣ်ယၤ အံၤမ့ၢ်, ကဲမၤစဲး, စံးဘၣ်အီၤ ပျံၤတၢ်တဂ့ၤအသိးန့ၣ် စံးဘၣ်ယၤ, ပျံၤတၢ်တဂ့ၤ. အဃိတနံၤညါအံၤ ပဝဲသ့ၣ်တဖၣ် သုတမ့ၢ်ထဲပဟီကစၢ်ယွၤအကလုၢ်ကထါတဂ့ၤ, မ်ကစၢ်ယွၤအကလုၢ်ကထါပၢပှၤတက့ၢ်. သရၣ်မုၣ်တဂၤ ဟဲဟ့ၣ် Bible study အါယၤပါယၤလီၤ. တဲဝဲဒၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး 365 ထံၣ်, အဃိတနံၤညါတလိၣ်ပဘၣ်ယိၣ်ဘၣ်ဘှီတၢ်, တလိၣ်ပပျံၤတၢ်, ကစၢ်ယွၤအိၣ်ဒီးပှၤလီၤ. အဖိမုၣ်ဆဲးလီၤအဖိမိၢ်, သုးဖိဟဲခီတၢ်လၢပဟံၣ်မဲာ်ညါအံၤ, တဲဝဲဒၣ်သရၣ်မုၣ်လၢ အဝဲဟဲတူၢ်လိာ် ယက့ၤတဘူၣ်လၢၤ, တဒ်န့ၣ်ဒ်တဘၣ်မၤတဂ့ၤမး. တနံၤညါအံၤ ပဝဲသ့ၣ်တဖၣ် မ်ပကမ့ၢ်ပှၤလၢအတီ ဒီးကစၢ်ယွၤအကလုၢ်ကထါ, အဃိတၢ်သးဝံၣ်တဘိ နသးဝံၣ်မီကိဝံၤလီၤ. ဘၣ်ဆၣ်နအိၣ်မူထွဲမီကိတဝံၤဘၣ်. လံာ်စီဆှံဆၢစ့ၢ်ကီး ဖဲကထံၣ်ဘၣ်မလဲၣ်, ကလူးန့ၣ်စံးဝဲဒၣ်ဒ်လဲၣ်, ပျံၤတၢ်တဂ့ၤ, ဒီးလံာ်စီဆှံန့ၣ် သုနာ်လၢတမ့ၢ်ကစၢ်ယွၤကတိၤတၢ်ဒီးပှၤ တသ့နာ်ကစၢ်နီၤ, ဒ်ပနာ်ဝဲဒၣ်လံာ်စီဆှံလၢအမ့ၢ်လံာ်စီဆှံ ကစၢ်ယွၤအကလုၢ်ကထါကတိၤတၢ်ဒီးပှၤအသိးန့ၣ် တနံၤညါအံၤမုၢ်အိၣ်လူၤတဲပှၤဒ်လဲၣ်, ပျံၤတၢ်တဂ့ၤ, ပျံၤတၢ်တဂ့ၤ. အဃိန့ၣ် ပကထံၣ်ဘၣ်ဒၣ်ဒ်လဲၣ်, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်, တၢ်သးခုဒီးမၤထဲလဲၣ်, ဖးဒိၣ်အကစီၣ် လၢအကကဲထီၣ်လၢ ပှၤဂီၢ်မုၢ်ခဲလၢာ်အဂီၢ်လီၤ. ဒီး 11 န့ၣ်တဲလဲၣ်, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢ အိၣ်ဖျဲၣ်ဝဲလၢမနုၤအဂီၢ်လဲၣ်, လၢပဂီၢ်, လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်န့ၣ် မ့ၢ်ခရံာ်ကစၢ်န့ၣ်လီၤ. မးသဲအဆၢဒိၣ် 1 ကွၢ်, ခရံာ်အခီပညီန့ၣ်မ့ၢ်တၢ်မနုၤလဲၣ်. မးသဲအဆၢဒိၣ် 1 အိးထီၣ်ကွၢ်ဖဲ ပကထံၣ်ဘၣ်ဒၣ်ဖဲ 21 န့ၣ်တဲလဲၣ်, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢ တၢ်ဒဲးဘးအပူၤလီၤ. အဃိန့ၣ် တနံၤညါအံၤ ပတမ့ၢ်ပှၤတၢ်ဒဲးဘးဖိလၢဘၣ်ပျံၤတၢ်လၢၤဘၣ်, ပမ့ၢ်ကစၢ်ဖိ လၢကစၢ်စံးပှၤပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်သးခုအကစီၣ်န့ၣ် တဘၣ်ကွၢ်လၢ phone ပူၤတဂ့ၤ, တဘၣ်ကွၢ်လၢ radio ပူၤလၢၤတဂ့ၤ, မ့မ့ၢ်ကွၢ်လၢမတၤအိၣ်လဲၣ်, ယွၤအကလူးလၢအအိၣ်ဒီးပှၤ, ပရူးလံာ်စီဆှံဆၢဘၣ်ဘၣ်, ထါစံးထီၣ် 34 ဆၢဖိ 7 န့ၣ် ယွၤအကလူး ဘၣ်မနုၤအဃိပတထံၣ်အအံၤလဲၣ်. မ့ၢ်ခီပလဲၤထံၣ်တၢ်ထဲတၢ်မနုၤလဲၣ်, ဘၣ်ဃ့ၢ်ဘူၣ်ထီၣ်လံအသၢ, ဘၣ်ဃ့ၢ်ဘူၣ်ထီၣ်လံအ နမ့ၢ်အဲၣ်ဒိးဃ့ၢ်ဒ်နကဃ့ၢ်ဘၣ်တၢ်ဟီ, ဘၣ်ဆၣ်နမ့ၢ်သ့ၣ်ညါလၢတၢ်မနုၤလဲၣ်, ယွၤအကလူးသူၣ်ဒဲဝးတရံး ပှၤလၢအပျံၤအီၤဒ်တနံၤညါအံၤ နကသးခုဝဲဒၣ်န့ၣ်လီၤ. အဃိန့ၣ် မ့ၢ်တၢ်တခါ လၢမူကဲၤဖးဖဲ 13 န့ၣ်တဲလဲၣ်, ဒီးမူခိၣ်သုးမုၢ်ဂီၤမုၢ် အိးထီၣ်သတူၢ်ကလာ် လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, ဆၢကတီၢ်ဒ်န့ၣ် မူခိၣ်ကလူးမၤတၢ်မနုၤလဲၣ်, သးဝံၣ်တၢ်နၤဧၢ, သးဝံၣ်တၢ်. အဃိန့ၣ် တနံၤညါအံၤ တၢ်လၢအဂ့ၤကတၢၢ်ဒ်မ့ၢ်ဒၣ်ဘၣ်သးဝံၣ်တၢ်လီၤ. သးဝံၣ်ဝဲဒၣ်ဒ်လဲၣ်. တၢ်လၤကပီၤ မ်ဘၣ်ယွၤ လၢတၢ်ထီကတၢၢ်တက့ၢ်. တၢ်ထီကတၢၢ် ပှၤမၤကွဲဟ့ၣ်တၢ်ဟ့ၣ်အဂ့ၤကတၢၢ်တမ့ၢ် တနံၤညါအံၤ နီၢ်မၤရံဟ့ၣ်ဝဲဒၣ်အဒၢလီၤစ့ၢ်ကီးမ့ၢ်တၢ်အဂ့ၤကတၢၢ်လီၤ. အဃိန့ၣ် တနံၤညါအံၤ ပကပာ်သူၣ်ပာ်သး တၢ်အထီကတၢၢ်အယွၤတဂၤလၢ အမၤနတၢ်သူၣ်ကိၢ်သးဂီၤမၤဟါမၢ်ဝဲသ့န့ၣ် တနံၤညါအံၤ ပှၤထီန့ၢ်အီၤတအိၣ်ဘၣ်. အဃိန့ၣ် လၢမဲာ်ညါန့ၣ် ပှၤသံပှၤပျံၤ, ပှၤကသံပှၤပျံၤ, ပဝဲစ့ၢ်ကီးပပျံၤမး ဘၣ်ဆၣ်ပသ့ၣ်ညါလီၤတံၢ်တခါလံ တၢ်လၢတၢ်သံန့ၣ်ကတၢၢ်လံဧါ. တကတၢၢ်ဒံးဘၣ်, တၢ်သံအဝဲဘၣ်ခီန့ၣ် ပအိၣ်ဒီးမတၤဒ်လဲၣ်, ကစၢ်ယွၤလၢကဟဲက့ၤကိးပှၤ, အဃိတၢ်သံန့ၣ်ဘၣ်မနုၤလဲၣ်, မ့ၢ်ဒၣ်တၢ်တခါလၢ ပဝဲသ့ၣ်တဖၣ် တၢ်ခီဃာ်ဝဲဒၣ်ဆူတၢ်မူလီၤထူလီၤယိာ်လီၤ. အဃိတၢ်သံဒ်ပဝဲသ့ၣ်တဖၣ်ပပျံၤ, တၢ်ကမၤအသးအီၤ အခဲအံၤပဝဲသ့ၣ်တဖၣ် ပဘၣ်ယိၣ်တၢ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ပကကွၢ်လၢမၤကူးအဆၢဒိၣ် 4 အဆၢဖိ 35 တုၤလၢ 39 န့ၣ်, အပျဲၢ်အဘီၣ်သ့ၣ်တဖၣ်အချၢတလိၤ, လဲၤတၢ်လၢပီၣ်လဲၣ်ကလံၤလပီဒိၣ်မးကၢက့ၤတန့ၢ်ဘၣ်. ဘၣ်ဆၣ်ဖဲအဝဲသ့ၣ်တဖၣ်ကိးပၢၢ်လီၤက့ၤခရံာ်, အခဲခရံာ်မးတလိၣ်နကိးပၢၢ်လီၤဘၣ်မနုၤလဲၣ်, ဟဲကိးပၢၢ်လီၤနၤ, ဒီးတဲဝဲဒၣ်ဒ်လဲၣ်, ဖဲ 39 န့ၣ်တဲဒၣ်ဒ်လဲၣ်, ဒီးအဝဲဒၣ်ဂဲၤဆၢထၢၣ်, ဒီးဒုးကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလာ်တက့ၢ်. အိၣ်ဃိကလာ်မ့ၢ်အိၣ်ဃိကလံၤတက့ၢ်လဲၣ်. လံာ်စီဆှံခါမ့ၢ်ကမၣ်ဟီ, တဲဝဲဒၣ်ဒ်လဲၣ်, အိၣ်ဃိ မ့ၢ်ဧါ ကလာ်တက့ၢ်လၢ်. ယဲတၢ်အံၤလဲၤထံၣ်လၢဖျၢၣ်ဆံးဖိတဖျၢၣ်ဟီ, လၢအံၤယထံၣ်ဘၣ်ယၤ, ကဲအိၣ်ဃိကမ့ၢ်လီၤ အိၣ်ဃိကလာ်တက့ၢ်လီၤ. ဒီးကလံၤတုၤဝဲ, ဒီးပီၣ်လဲၣ် အိၣ်ဂၢၢ်တပၢၢ် ဆံးဆံးဖိဧါ, ဒိၣ်မးလီၤ. ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏။ အဃိတနံၤညါအံၤန့ၣ် ကစၢ်ခရံာ်ဟဲလၢကဆှၢပှၤမး, ကစၢ်ခရံာ်အမံၤအိၣ်ဝဲဒၣ်တခါ ပှၤကွၢ်သိတမ့ၢ်, ဟဲတမ့ၢ်, မ့ၢ်ပှၤကွၢ်သိစ့ၢ်ဝဲဒၣ်ကဆှၢပှၤန့ၣ်လီၤ. အဃိန့ၣ် အံၣ်မၤနူၤအ့လးအကစၢ်အံၤန့ၣ် မ့ၢ်ကစၢ်လၢကဟဲမၤဟါမၢ်ကွံာ်တၢ်မနုၤလဲၣ်, ပတၢ်သူၣ်ပျံၤသးဖုးဒီးကဆီလီၤန့ၢ်ပှၤတၢ်မနုၤလဲၣ်, တၢ်ဂၢၢ်တၢ်ကျၢၤ. အဃိ 1 ကရံၣ်သူး အဆၢဒိၣ် 10 အဆၢဖိ 4 န့ၣ်တဲလဲၣ်, မ်ပသူၣ်လီၤပသးလၢလၢၢ် လၢမ့ၢ်ခရံာ်အဖီခိၣ်န့ၣ်တက့ၢ်. ကဲ, ပကထံၣ်အီၤဒီးလံာ်စီဆှံသီတဆၢ, အံၣ်မၤနူၤအ့လးအခီပညီန့ၣ် မ့ၢ်ဒၣ်ကစၢ်ယွၤဟဲဒီးဟ့ၣ်ပှၤတၢ်မုၢ်လၢ်အမူလီၤ. မ့ၢ်ဧါ, သုတူၢ်လိာ်ဧါ, သုမ့ၢ်တူၢ်လိာ်ဒီးပကဖးလံာ်စီဆှံ. ကဲ, ပကကွၢ်ဒၣ် 1 ပ့းတရူး အဆၢဒိၣ် 1 အဆၢဖိ 3, 1 ပ့းတရူး အဆၢဒိၣ် 1 အဆၢဖိ 3, 1 ပ့းတရူး 1 အဆၢဖိ 3 န့ၣ် ပမ့ၢ်ထံၣ် ပကဖးသကိးလံာ်စီဆှံအတၢ်သိၣ်လိပဝဲသ့ၣ်တဖၣ်, ဒီးလံာ်စီဆှံအတၢ်အၢၣ်လီၤသ့ၣ်တဖၣ်. 1 ပ့းတရူး အဆၢဒိၣ် 1 အဆၢဖိ 3 တဲလဲၣ်, ယွၤ ပကစၢ်ယ့ၣ်ၡူးခရံာ်အပၢ်, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢ မၤသီတဘျီ, တၢ်မုၢ်လၢ်အမူ living hope. တနံၤညါပှၤတၢ်မုၢ်လၢ်လၢအါကံအီၤကွၢ်, ပှၤတနီၤနီၤကအိၣ်မူစ့ၢ်ဆူညါဒီးဆိကမိၣ်ဝဲတမုာ်လၢၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ခရံာ် ဟဲလီၤဝဲဒၣ်လၢမ့ၢ်အံၣ်မၤနူၤအ့လးအကစၢ်န့ၣ် ဟဲဆီလီၤန့ၢ်ပှၤတၢ်မနုၤလဲၣ်, တၢ်အိၣ်မူလၢအပှဲၤဒီးတၢ်မုၢ်လၢ်အမူန့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်တၢ်လီၣ်ဖျါ 21 အဆၢဖိ 1 န့ၣ် တၢ်လၢလံာ်တၢ်လီၣ်ဖျါန့ၣ်မ့ၢ်ဒၣ်တၢ်မုၢ်လၢ်လၢပှၤစူၢ်က့ၤနာ်က့ၤတၢ်အဂီၢ်ခဲလၢာ်လီၤ. လီၤဆီဒၣ်တၢ်လံာ်တၢ်လီၣ်ဖျါ 21 အဆၢဖိ 1 န့ၣ် ပှၤအံၣ်စရ့လးဖိသ့သဘောကျ, တၢ်လၢပှၤအံၣ်စရ့လးသ့သးဟ့ပီၣ်လဲၣ်လီၤ. ပှၤယူဒၤဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ် သ့သးဟ့ပီၣ်လဲၣ်လီၤ. ကဲပသးဖးကွၢ် လံာ်တၢ်လီၣ်ဖျါအဆၢဒိၣ် 21 အဆၢဖိ 1 န့ၣ် တဲဒၣ်ဒ်လဲၣ်, ဒီးယထံၣ်မူခိၣ်အသီ, ဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး, ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီး ပှၤ မူခိၣ်သီဟီၣ်ခိၣ်သီန့ၣ် ပီၣ်လဲၣ်အိၣ်ဧါ. မုၢ်ဃၢ်သီဟီၣ်ခိၣ်သီန့ၣ် ပီၣ်လဲၣ်တအိၣ်ဘၣ်. ပှၤအံၣ်စရ့လးဖိသ့ၣ်သဘီကၢ်, အဝဲသ့ၣ်ထံၣ်အီၤဒီးတၢ်မနုၤလဲၣ်, တၢ်လၢပီၣ်လဲၣ်န့ၣ် အဝဲသ့ၣ်ဘၣ်ခီဂာ် မ့ၢ်တၢ်ကီတၢ်ခဲ မ့ၢ်တၢ်ကိၢ်တၢ်ဂီၤဒီး ပှၤဒိလီၤစ့ၢ်ကီးတၢ်ကီတၢ်ခဲလၢတၢ်မနုၤလဲၣ်, ပီၣ်လဲၣ်. အဃိမုၢ်ဃၢ်သီဟီၣ်ခိၣ်သီ အဝဲသ့ၣ်အဲၣ်ဒိးက့ၤအိၣ်ဝဲ, သုတအဲၣ်ဒိးက့ၤအိၣ်ဝဲ, နတက့ၤအိၣ်တသ့ဘၣ်. နကလဲၤပှ့ၤဂၤနံၣ်လၢလါဖီခိၣ် နစ့မါတအါန့ၣ်, ဒီးအါန့ၣ်န့ၣ်ကဟးဂီၤလီၤ. တၢ်ကဂၢၢ်ကကျၢၤန့ၣ်အိၣ်ဒံးဒၣ် မူခိၣ်ဟီၣ်ခိၣ်လၢကစၢ်ယွၤကတဲာ်ကတီၤလီၤ. အဃိန့ၣ် မုၢ်ဃၢ်သီဟီၣ်ခိၣ်သီ လၢလံာ်စီဆှံကွဲးန့ၣ် ပီၣ်လဲၣ်တပာ်ဘၣ်, ပီၣ်လဲၣ်တပာ်ဘၣ်. အအံၤမ့ၢ်တၢ်တခါလၢယထံၣ်တနံၤညါ ယဆိကမိၣ်အီစဲဃဲးအန့ၣ် ဒ်ပက့ၤအီၣ်ပီၣ်လဲၣ်စၢ်ဘၣ်သ့လၢမူခိၣ်ဘီမုၢ်. စီၤန့ၣ်တနံၤညါအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိပှၤလၢတၢ်မုၢ်လၢ်လၢာ်သ့ၣ်တဖၣ်, ပကကွၢ်ယၡါယၤအဆၢဒိၣ် 40 လၢပသိၣ်ပကျါပှၤလၢကအိၣ်ဒီးတၢ်မုၢ်လၢ်လၢာ်ဘၣ်ဆူးဘၣ်ဆါ ယအိၣ်မူတမုာ်လၢၤဘၣ်သ့ၣ်တဖၣ်အဂီၢ်, တနံၤညါအံၤလံာ်စီဆှံ အတၢ်အၢၣ်လီၤအိၣ်ဝဲဒၣ်ရှဲရှဲဖိလီၤ. လံာ်စီဆှံ ယၡါယၤအဆၢဒိၣ် 40 အဆၢဖိ 28, 29 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ. ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်မး. ကစၢ်ယွၤန့ၣ်တၢ်တဘှံးသး, ပစံးဘျုးစ့ၢ်ကီး ပဒ့မုၣ်လၢထိန့ၢ်ဘၣ်လံာ်စီဆှံဆၢသ့ၣ်တဖၣ်, ပမ့ၢ်ပှၤလၢမၤလိလၢ line သ့ၣ်တဖၣ်စ့ၢ်ကီး ဖးဘၣ်လံာ်စီဆှံတဘျီဃီလီၤ. အဃိန့ၣ် ပဝဲပလီၤဘှံးသ့လီၤဘှါသ့, တၢ်ဘှံးပသးသ့, ဘၣ်ဆၣ်တနံၤညါအံၤတၢ်မနုၤလဲၣ်, ယသဘီကၢ်တနံၤညါယမၤန့ၢ်တၢ်မၤလိဖးဒိၣ်လၢယဖိမုၣ်, စးထီၣ်လၢမုၢ်ဂီၤကၢၢ်န့ၣ် ဃ့အီၣ်ယၤသကါလိ, အဘျီယတဲလဲၤဃ့နဖံခွဲး, အဖံတဲအီၣ်တဂ့ၤ, လဲၤဃ့အမိၢ်တဲအီၣ်တဂ့ၤ, အိၣ်လၢအိၣ်တဘျီ, လၢယစးကတဲာ်ကတီၤယတၢ်စံၣ်တဲၤတဲလီၤတဲဂၤ, ယတၢ်မၤလိလံာ်စီဆှံတဂၤန့ၣ် အဝဲဃ့သကါလိတဘျီတဘျီ, လၢမုၢ်ဂီၤကၢၢ်တုၤလၢဟါခီမုၢ်ဂီၤတနၣ်ရံၣ်တခီထံၣ်တမံၤဆ့န့ၣ်, အပၢ်သးအီၣ်သကါလိ, လဲၤဃ့နမိၢ်, လဲၤဃ့နဖံ, ယံာ်ဘျီတၢ်ယံာ်ထီၣ်အခီၣ်အါထီၣ်ဘျီ အဝဲတဲ, အဝဲမၤတကဲလၢၤ, တဲအပၢ်ဧၢ ယတၢ်ကိၢ်ဘှံးလံ ယတဲတကဲလၢၤ, ယသဘီကၢ်ပသ့န့ၣ်, တၢ်စဲဃဲၤလီၤတၢ်လၢမုၢ်ဂီၤကၢၢ်ဒီး တုၤလၢခံဘျီဒံးဒၣ်, နထးခိၣ်ကဘှံးဘျီ ယဟ့ၣ်လီၤသကါလိတဖျၢၣ်, ကစၢ်ခရံာ်တဲဒၣ် ပှၤလၢအဃ့တၢ်ဒီးတၢ်သးဆှံကတုၤကမၤန့ၢ်တၢ်ကမ့ၢ်စဲကၤဝဲတဲ အပၢ်ယတၢ်ကိၢ်ဘှံးလံ, တၢ်မ့ၢ်တဲတဘျီ လဲၤဃ့နဖံ, လဲၤဃ့နမိၢ် အကစၢ်တုၤဝဲတပှဲၤလၢအကစၢ်တဲ အပၢ်ယတၢ်ကိၢ်ဘှံးလံ နတဲတကဲလၢၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် မ့မ့ၢ်ပကစၢ်ယွၤဒ်ဘၣ်မလဲၣ်, တၢ်တဘှံးအသးနီတဘျီဘၣ် ဒီးတလီၤဘှံးလီၤဘှါ လၢပှၤလၢအမုၢ်လၢ်တၢ်လၢအီၤ အဂံၢ်အဘါတလီၤစၢ်ဘၣ်. အဃိတနံၤညါအံၤန့ၣ် တဘၣ်ဃးဒီးထံဂ့ၢ်ကီၢ်ဂ့ၢ်အဃိ နဂံၢ်နဘါစၢ်ဘၣ်. တနံၤညါအံၤ တဘၣ်ဃးဒီးတၢ်အိၣ်သးအဃိ နဂံၢ်နဘါစၢ်ဘၣ်. နတအိၣ်ဒီးယွၤအဃိ နဂံၢ်နဘါတအိၣ်ဟီ. အဃိ ပကထံၣ်ဘၣ်လၢလံာ်စီဆှံပူၤတဲလဲၣ်, ချၢၣ်ဒၢမ့ၢ်တစိၢ် တၢ်သးမ့ၢ်တအိၣ်ဘၣ်ဆၣ်ဘၣ်ဆၣ်, ယွၤယကစၢ်မ့ၢ် ယဂံၢ်ယဘါလီၤ. ဒီးလံာ်စီဆှံစၢဖှိၣ်လၢ ယကလဲၤတၢ်လၢ တပာ်ပဂံၢ်ပဘါတပာ်နီတဂၤ. တနံၤညါအံၤ ပလီၤဘှါဆိပသ့ၣ်ညါအသိး ယဆိကမိၣ်ထံဒ်ဘၣ်လဲၣ်, ပလီၤဘှါန့ၣ်မ့ၢ်လၢ ကစၢ်ယွၤလၢမ့ၢ်တၢ်ဂံၢ်တၢ်ဘါအံၤ တအိၣ်ဒီးပှၤဝဲဒၣ်ကမ့ၢ်ဧါ, တဂီၤတဂီၤပတြီတၢ် phone အါန့ၣ်, မ့ၢ်မ့ၢ်ဃ့ၢ်တြီ phone အါလံ, မ့ၢ်မ့ၢ် နအါမးနတတြီန့ၣ်, နအါလၢမ့ၢ်ကစၢ်ယွၤ, နတတြီဘၣ်. အဃိန့ၣ် ပှၤကွဲးလံာ်အမံၤအိၣ်ဝဲဒၣ် ပှၤကွဲးဒၣ်ပှၤ Jonash, Jonash အဝဲဒၣ်ကွဲးဒၣ်, Jonash အဝဲဒၣ်ကွဲးဒၣ်လံာ်အိၣ်တခါ, အဂ့ၢ်အခိၣ်တီန့ၣ်မ့ၢ်ဒၣ် Adanoway Adwelle, ဖးသဘီကၢ် အဝဲဒၣ်န့ၣ် တဲဝဲဒၣ် ဖဲတၢ်ဒုးခံဘျီတဘျီခါန့ၣ်, တၢ်ဒုးခံဘျီတဘျီတခါဒ်ဒၣ် ပှၤအဝ့ၢ်လၢတၢ်ဟးဂီၤန့ၣ် ခးကၢ်ကၢ်လီၤ. ဘၣ်ဆၣ်ဝ့ၢ်ဝဲဒၣ်ကိးလၢ Adanoway အိၣ်ဝဲဒၣ်တခါလီၤ. အဝဲဒၣ်န့ၣ် ဖဲတၢ်ဒုးတၢ်ယၤအခါန့ၣ် အဝဲသ့ၣ်မၤစၢၤဝဲဒၣ်မဟာမိတ်, ဒီးခီဖျိလၢတၢ်ဒုးတၢ်ယၤအဃိန့ၣ် အိၣ်ကျိသၣ်လီၤဖဲန့ၣ် ဟံၣ်ဘၣ်ဒိဖဲန့ၣ် ဟံၣ်လီၤပှီၢ်ဖဲန့ၣ် ဘၣ်ဆၣ်ပှၤသ့ၣ်တဖၣ် ဖဲမဟာမိတ်တၢ်ဟဲထီၣ်ဝဲဒၣ်န့ၣ် အဝဲသ့ၣ်တဃ့ဝဲဒၣ် တၢ်အီၣ်တၢ်အီနီတစဲး, အတၢ်အီၣ်တၢ်အီတအိၣ်ဘၣ်, တဃ့စ့ၢ်ကီးကျိၣ်စ့, တဃ့စ့ၢ်ကီးဝဲဒၣ် တၢ်လီၤပှီၢ်သ့ၣ်တဖၣ်အံၤမး ပအဲၣ်ဒိးက့ၤမး တဃ့ဘၣ်. အဝဲသ့ၣ်ပာ်ဖှိၣ်ထီၣ်သးဒီးဃ့ဝဲဒၣ်တၢ်တခါ လၢပဝ့ၢ်ခၢၣ်သးန့ၣ် ဒွဲလဲလၢပကပာ်ဖှိၣ်ပသးတဖျၢၣ် ခီဖျိလၢစုကဝဲၤလီၤဃိဟါမၢ်အံၤ ဃုတဘၣ်, တၢ်လၢပသးလီက့ၤအီၤခဲအံၤန့ၣ် မ့ၢ်ဝဲဒၣ်ဒွဲလဲတဖျၢၣ်အံၤက့ၤထီထီၣ်န့ၢ်ပှၤ တၢ်ဂၤပတဃ့သုနီတခါ. မဟာမိတ်တၢ်သ့ၣ်တဖၣ်လၢ ဒုတိယစစ်ဆိုရင် နဃုစးဒွဲလဲဖးကီယၤ လၢက့ၤဃုာ်ဒီးက့ၤထီထီၣ်န့ၣ် ပှၤတဂီၤသးခုလၢတၢ်မနုၤလဲၣ်, ဒွဲလဲသီၣ်, ဒီးအဝဲသ့ၣ်ဟဲပာ်ဖှိၣ်ထီၣ်သးအအံၤတဘျီမး တၢ်လၢပသးလီအီၤ ပဃ့န့ၢ်ခဲလၢာ်လံ, ယသ့သဘီကၢ်လီၤ. တနံၤညါအံၤဝဲပဃ့ဆိလံတခါဟီ, ပဃ့ဆိလံခါ, ပဘၣ်ဃ့လၢ ခေါင်းချုပ် အီၤ, တၢ်လၢပသးလီၤပဟဲဒီး ဃ့သ့လံ. အဃိန့ၣ် တနံၤညါအံၤ တနံၤညါအံၤ ပတၢ်လၢတၢ်ပှဲၤမ့ၢ်ဒၣ်ခရံာ်လီၤ. တၢ်ဂီၤကၠိန့ၣ်မ့ၢ်ဒၣ်ခရံာ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပှၤတဂၤကွဲးဒၣ်လံ God plan is always the best. ကစၢ်ယွၤတၢ်ရဲၣ်တၢ်ကျဲၤန့ၣ်ဂ့ၤန့ၢ်ဒံးတနံၤညါအံၤပတၢ်ရဲၣ်တၢ်ကျဲၤလီၤ. Sometimes the process is painful and hard. တဘျီဘျီဒ်ခဲအံၤပဘၣ်လဲၤကွၢ်ဆၢၣ်မဲာ်တၢ်မနုၤလဲၣ်, တၢ်ကီတၢ်ခဲ တၢ်သူၣ်ဘၣ်ဒိသးဘၣ်ဒိလီၤ. မ့ၢ်ကစၢ်ယွၤသးပ့ၤနီၣ်သးဟီဧါ, တဲဒ်လဲၣ်, but တဲဒၣ် don't forget when God is silent. တဘၣ်ဆိကမိၣ်လၢကစၢ်ယွၤအိၣ်ဘှံးဝဲဘှံးယုၢ်န့ၣ်, တဘၣ်သးပ့ၤနီၣ်လၢကစၢ်ယွၤ တဘၣ်ဆိကမိၣ်ကစၢ်ယွၤလၢ တဘၣ်ဆိကမိၣ်ကစၢ်ယွၤတဂ့ၤ. တဲဝဲဒၣ်ဒ်လဲၣ်, He is busy. အဝဲဒၣ်တကပၤန့ၣ် အတၢ်မၤအါဒိၣ်မး လၢတၢ်မနုၤလဲၣ်, working things out for your good. ကမၤတၢ်ဂ့ၤန့ၢ်ဒံးတနံၤညါအံၤတၢ်လၢမူကၢၢ်အဃိန့ၣ်, အဝဲဒၣ်အိၣ်ဂၢၢ်ဝဲဒၣ်လၢအမၤတၢ်အသီတခါလၢနဂီၢ်န့ၣ်လီၤ. ပှၤခဲလၢာ်အသးပှၢ်ဒီးကသံလီၤ. ဘၣ်ဆၣ်တနံၤညါအံၤ ပှၤလၢအသးတပှၢ်ဘၣ်, ဒီးမၤနၢၤတၢ်သံန့ၣ် မ့ၢ်ဒၣ်ခရံာ် လၢမ့ၢ်ဒၣ်ပတၢ်မုၢ်လၢ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၤအံၤ ပမၤလိဒၣ်ကစၢ်ယွၤအကလုၢ်ကထါ အ့မၤနူၤအ့လး လၢမ့ၢ်ဒၣ်ကစၢ်လၢအိၣ်ဒီးပှၤ လၢဟဲဒီးအိၣ်ဒီးပှၤလၢတဟးဖးပှၤနီတဘျီဘၣ်အံၤန့ၣ်, ကစိာ်ကွံာ်ပတၢ်ပျံၤတၢ်ဖုးခဲလၢာ်ခဲဆ့, ဃုာ်ဒီးဟဲဒုးအိၣ်ဒီးပတၢ်မုၢ်လၢ် မ့တမ့ၢ်တၢ်မုၢ်လၢ်တဘျီစၢ် ပတၢ်မုၢ်လၢ်လၢမနုၤလဲၣ်, အမူဝဲဒၣ်တုၤလၢတၢ်လၢတၢ်ပှဲၤလီၤ. အဃိန့ၣ် တဟါညါအံၤ ပမၤလိကစၢ်ကလုၢ်ကထါလီၤ. ဘၣ်သ့ၣ်သ့ၣ် ပဝဲသ့ၣ်တဖၣ်လၢတဆှဲတလဲမ့ၢ်ဒီးပသံကွၢ်သ့လီၤ. ဒီးမ့ၢ်တအိၣ်လၢၤဒုး အးလီၤက့ၤတၢ်ဆၢကတီၢ်လၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤအကလုၢ်ကထါလၢပမၤလိတဟါညါအံၤန့ၣ် ကမ့ၢ်စ့ၢ်ကီးအ့မၤနူၤအ့လးလၢပဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.